ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးဒီးနသုလၢ ဘၣ်ဃးကဒီး ဖါတူၢ်ယိာ်ဒီးဖုကၠီၤကျိာ်, ဖါတူၢ်ယိာ်ဒီးဖုကၠီၤကျိာ်နၤနီၤ. တၢ်တကူးဒုးကဲဒၣ်ဃိးကူးတကူးနၤ, ပှၤ တၢ်တတီၤညါအံၤသ့ၣ် မ့ၢ်ဘၣ်ဃးလၢ YouTube တၢ်နကသ့ၣ်ဂ့ၤ တနံၣ်ဒီးတနံၣ် တၢ်သိၣ်တၢ်သီဃဲးထီၣ်ဃဲးထီၣ်ကွ့ၢ်ကွ့ၢ်လီၤနၤနီၤ. ဘၣ်မနုၤဃိလဲၣ် ဖဲယတဲဝဲဒၣ်တံၤကပီၤ တၢ်တဲဖဲလီၢ်ခံမဟါတဟါတဖျၢၣ်န့ၣ်ဟီဒ်န့ၣ် ယတဲဝံၤလၢ 6 နၣ်ရံၣ်ဘျဲၣ်ဘျဲၣ်လံ, ယပာ်လီၤထံၣ်န့ၣ် ကျိလိာ်ကဝံၤန့ၣ် ဝံၤလၢဂီၤခီ 1 နၣ်ရံၣ် 2 နၣ်ရံၣ်န့ၣ်, တဘျီဃီဘၣ်မနုၤဃိလဲၣ် ပမၤက့ၤ YouTube ပမၤက့ၤ video နာ်က့သ့ၣ် တမ့ၢ်တၢ်ဂီၤသံတဘ့ၣ်ယိယိလီၤမးထံၣ်ဧါ, အဝဲသ့ၣ်န့ၣ် ဆဲးကွၢ်ဝဲယံာ်မးတဘျီတခီၣ်န့ၣ်, တဘျီတခီၣ်ဒီးတၢ်ဖျဲးယံာ်, အဃိန့ၣ်ဒီး မ့ၢ်လီၤကဘှၢဂ့ၤဒီး ဝံသးစူၤနီၤ ဒီပုၢ်ဒီဝဲၢ်သ့ၣ်နၤနီၤ. အဃိန့ၣ်ဒီး မ့ၢ်ဘၣ်ဃးလၢတၢ်တဟါညါအံၤဒုး ဘၣ်ဃးလၢဖါတူၢ်ယိာ်ဒီးဖုကၠီၤကျိာ်ဒုး အဂ့ၢ်အကျိၤဒုးမ့ၢ်ကလဲၤတုၤဒီးဖဲလဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤဟ့ၣ်ဂံၢ်ဟ့ၣ်ဘါသကိးဒၣ် ဖါတူၢ်ယိာ်ဒီးဖုကၠီၤကျိာ်န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဖါတူၢ်ယိာ်ဒီးဖုကၠီၤကျိာ်န့ၣ် အဝဲစ့ကွံာ်ဘၣ်ဃးလၢတၢ်တဲဝဲဒၣ် ထွံၣ်ဖါသူတၢ်ယိာ်တဒုနုာ်ဘျီန့ၣ် ခံဂၤန့ၣ် တၢ်တဲဝဲဒၣ်ဟဲက့ၤ ဟဲက့ၤတဲသကိးတၢ်နံၤနူၤ နံၤနူၤ နံၤနူၤနၤဧၢ. ပှၤနၤ ဖါတူၢ်ယိာ်န့ၣ် အဝဲကွၢ်တၢ်ဖုကၠီၤကျိာ်မဲာ်န့ၣ် ဟဲက့ၤလၢကျဲဒီး တမ့ၢ်ဘၣ်တၢ်တဲအီၤတၢ်ဖု ဝဲဖုသီခါတပၤဒုး မ့ၢ်ဟ့ၣ်ဝဲတၢ်အူတၢ်ပီသ့ၣ်ရၢဒုး မ့ၢ်တၢ်အံၤဖဲလဲၣ်, လဲၤမၤခိၣ်ခိၣ်ခံခံ ခိၣ်ခိၣ်ခံခံ နၤလၢယၤခံဂၤအံၤ မ့ၢ်ဒွးက့ၤအခိၣ်အခံ ဖဲလဲၣ်ပာ်ဖဲလဲၣ်ပာ် တယာ်က့ၤတဘၣ်လဲၣ်နၤ, ဒီးဟ့ၣ်လီၤဘၣ်တၢ်အူတၢ်ပီသ့ၣ်မတၤဒီး ဆိကမိၣ်သးတၢ်မူးမူးနီၢ်နီၢ်ဒီး ဒီးဘီသိၣ်ဝံနၢ်တဒုဒီး ဃဲၤပဲပၠးဒီး မၤတၢ်တသ့တဘၣ်နီတမံၤမံၤ, မ့ၢ်သ့ၣ်ညါလၢဃဲၤပဲသူအီၤတသ့ဘၣ်ကဲ, ယကိးမူထီၣ်မုာ်ဝဲလဲၣ် တၢ်တဲအီၤ သးနာ်က့သ့ၣ်ဒီး သးဆိကမိၣ်သး သးကစၢ်တၢ်အူတၢ်ပီဖးန့ၢ်ယဲလံဒီး မၤလီၤလၢဖုသီခါအိၣ်, မၤကဒံမၤဒါဝဲမၤလၢဘျီၣ်ပာ်, ဒီးပနၢ်တဒုဝဲဘီၣ်ပျံၤဒီး ဟၢဖၢက့ၢ်ပှၤမိၢ်ဒီး နးန့ၢ်ပှၤမိၢ်ဒီးဘျီဒီး မၤက့ၤတဘၣ်ယဲ တၢ်တဲအီၤဖုတဲ, မၤဘၣ်ဘၣ် တမံၤတမံၤဒီး သးမၤမနုၤသးဆံၣ်ထံဒ် နကွၢ်ဒီးဂ့ၤဧါ ကိးပသူကိးပတီၤ, သးမ့ၢ်ဟးတဲပၠးအီၤညီပှၤတနာ်ဘၣ် တၢ်ယဲ ပှၤကတဲဒီး ဒီးတဲပြူၤတဲပြဲၣ်တၢ်ယိာ်တၢ်ပျဲၤဒီး ပှၤလဲၤမၤဆံၣ်ထံကန့ၢ်ဧါ, ပှၤကတဲညီနၤန့ၣ်လီၤ. တၢ်ခါန့ၣ် တဘၣ်လိၣ်အိၣ်ဂ့ၤဘၣ် တဘၣ်လိၣ်အိၣ်ဂ့ၤဘၣ် တၢ်တဲအီၤဖုလံ. တဘျီန့ၣ် တဲပၠးခီခီ က့ၤပၠးခီခီ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤ ဟဲက့ၤတုၤဝဲဒၣ်ဖဲဖုကၠီၤကျိာ်ဟံၣ်န့ၣ်, ဟဲက့ၤတုၤဝဲဖုကၠီၤကျိာ်ဟံၣ်န့ၣ် တၢ်တဲခံဂၤန့ၣ် လုၢ်က့ၤဝဲထံဖိနိၣ်ဖိဝံၤလီၤဒီး ပှၤဖုကၠီၤကျိာ်န့ၣ် ဖီထီၣ်န့ၢ်ဝဲမ့ၤဖိထံဖိနီၤ, ဒီးကသူဟီၣ်ဘီၣ်ဖဲန့ၣ်နၤ ပှၤဖီတကပၤလၢလၢဒၢယလီၤ. တဘျီန့ၣ်တုၤလၢဖီဝဲဝံၤလံဧါ ဝံၤလံ, ဖုကၠီၤကျိာ်န့ၣ် အီၣ်ဝဲတခွးန့ၣ် အီၣ်ဝဲဘျဲလီၤ. ပှၤမ့မ့ၢ်လၢဖါတူၢ်ယိာ်န့ၣ် တၢ်လီၤဘဲတၢ်န့ၣ် တဲအဖိစၢ်န့ၣ် တၢ်ပှ့ၤကတဲာ်မးယလၢ ဖးပျဲၢ်အီၣ်ဒီးအီၣ် ကြံၣ်ဒီးကြံၣ် မ့ၤတကပၤန့ၣ် မ့ၢ်ဘၣ်တဲဝဲဖီခံပူသၢပူ ဝဲတၢ်တဲဖါတူၢ်ယိာ်လၢညါတဂၤလဲၣ် မ့ၤတကပၤ ကသူကပၤကျါ လၢဃုာ်ဒီးကဘိးကဘီတီ တုၤလၢအီၣ်ဝဲဝံၤလီၤဒီး မၤသးပှၤဂံၢ်ဘါဟဲက့ၤအိၣ်ထီၣ်က့ၤတစဲးဖိ, တဘျီဒီးဆ့ၣ်နီၤတဲတကိးဝဲတၢ်ဒီး ဖုကၠီၤကျိာ်န့ၣ် ဖဲအမံတန့ၢ်တဘၣ်ခါန့ၣ်, သ့ၣ်ကွၢ်ဒီးဖဲသးတနီၣ်သူၣ်နီၣ်သီတပဲာ်မ့ၢ်သးမၤဒီးက့မတၤဒ်လဲၣ်. ဖုကၠီၤကျိာ်န့ၣ် တဲဝဲအီၤတၢ်ဂ့ၢ်တၢ်ကျိၤတတီၤဘၣ်တတီၤ တတီၤဘၣ်တတီၤ ဖဲအဝဲတပျုာ်ဝဲဒၣ်ဒီးထွံၣ်တၢ်ယိာ်တဒုန့ၣ်, ဝ့ၢ်, ဘၣ်ဘၣ်န့ၣ်ဧါ ဖုမ့ၢ်ဝဲလဲၣ်နၤ ဒီးသးဘူၣ်တၢ်ဘၣ်ဘၣ်န့ၣ်မ့ၢ်ဝဲလဲၣ်. နဘူၣ်ဧါ တဘူၣ်ဧါ ဘူၣ်ထဲလဲၣ် တဘူၣ်ထဲလဲၣ်ဒီး ဖုတယာ်တဘၣ်ယံၤဘၣ်နၤ ဖုတဲ, ဖုတြီနၢ်က့တြီတန့ၢ်ဘၣ်, လီၤဃးလီၤဆီဒီးနၤလီၤပူၤနီၤဘၣ်နၤ, ဒ်သိးကလံၤဝါနၢ်ကုာ်ပူၤ ထီၣ်နၢ်ကုာ်ပူၤ အတယာ်က့ၤတဘၣ်လၢၤဘၣ်. နတပျုာ်နလဲၤအ့ၣ်ပသဲထၢၣ်ဒီးထွံၣ်တဒုနၤ ကိးဘိဒ့ၣ်ကစၢ်ကိးညါအံၤ, ဖျါက့ၤ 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 ယကွၢ်ဒီးယဘၣ်သးနံၤက့နၤ, တကလဲၤကလဲၤမၤစၢၤဒီးလဲၤမၤစၢၤတဘူၣ်လၢ ကိးပသူကိးပတီၤဒီး ပှၤ တဲကမတကိးမနုၤတၢ်လၢဖုသီခါတဘျးဖိတဝဲ. တဘျီန့ၣ်ဒီး တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တီၤန့ၣ် ပတုၤလၢကတၢၢ်လီၤဒီး ကဲ တၢ်တဲအီၤဖုလၢ တမံၤတမံၤဒီး တၢ်တနံၤညါဒီး ကွၢ်တၢ်တနၤညါဒီး မုၢ်နၤခီယီၤလံ နကက့ၤမံန့ၣ် နဟံၣ်ဒံးဘၣ်ဒီးစ့ပျဲၢ်လၢၤဘၣ်. မံၤမံၤဒီး မံၤတကိးလၢဖုဖဲဘၣ်လဲၣ်နၤ တၢ်တဲအီၤ. ဒီးတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် မံဝဲဖဲန့ၣ်တနၤ မုၢ်ဝါထီၣ်ဘျီန့ၣ် က့ၤဝဲလၢအဟံၣ်န့ၣ် မ့ၢ်ဘၣ်ဃးလၢဖါတိယူၤန့ၣ် တဘျီန့ၣ်ဒီး ခံဂၤန့ၣ် တၢ်တဲအိၣ်ကဒီးဝဲတနံၤဘၣ်တနံၤ တသီဘၣ်တသီနၤဧၢ. ဘၣ်ဆၣ်သနာ်က့န့ၣ် တၢ်တဲအိၣ်ကဒီးဖဲန့ၣ် တယံာ်တမီၢ်ဒီးဘၣ်န့ၣ် တၢ်တဲကဘၣ်ဒီးဖဲန့ၣ် 2 နွံ 3 နွံ တလါဒီး ဆူၣ်ဆူၣ်ကတၢၢ်လီၤ. တဘၣ်ဒီးလၢပှၤကိးဘုကိးဟုတဝၢ်ဒံးဘၣ်နၤ. တၢ်တဲလၢသဝီဃၢၤဖဲန့ၣ် တဘူးတယံၤဘၣ်န့ၣ် မ့မ့ၢ်လၢသဝီ တၢ်တဲဝဲဒၣ်သဝီဃၢၤန့ၣ် အိၣ်ဒၣ်ဒီးပှၤဒဲလီၢ်လံၤတဖျၢၣ် တၢ်တဲဝဲဒၣ် ဒဲလီၢ်လံၤဖဲန့ၣ်လဲၣ် သဝီပူၤဒုး နမ့ၢ်ဘၣ်လဲၤဒီး တၢ်တဲဝဲဒၣ် ဘိကညီပနံး 20 ညါယဲနၤ လဲၤလၢခီၣ်န့ၣ်. တၢ်တဲဒ်လီၢ်လံၤတဖျၢၣ်န့ၣ် တၢ်တဲဒ်အကစူၤအကစၢ်တအိၣ်လၢၤဘၣ်. လၢညါခီၣ်ထံးခီၣ်ဘိဒီး တထံၣ်လၢတၢ်လီၤတၢ်နီတဘျီဘျီဘၣ်. ဘၣ်ဆၣ်သနာ်က့န့ၣ် တၢ်တဘျီညါန့ၣ် ပှၢ်ပှၤဒူဖိတဝီဖိန့ၣ်ဒုး တၢထီၣ်တၢလီၤလံ. ဖဲဒဲတဖျၢၣ်န့ၣ်ဒုး မ့ၢ်အိၣ်ဒီးတဲပြဲၢ်ဧါ မ့ၢ်တၢ်ဝံတၢ်ကလၤသ့ၣ်ညါဘၣ်. ပှၤမ့ၢ်ဃ့ထီၣ်ဟးလီၤလၢဒ်သိးလူဆ့မါဆ့သ့ၣ်မတၤ ဒ်သိးလၢမုၢ်နၤတၢ်ခံးသ့ၣ်မတၤန့ၣ် တၢ်တဲဒၣ်အဝဲလီၤဘၣ်ညီနၤဧၢ. ပှၢ်တနီၤနီၤပှၤပျံၤတၢ်ပှၤတၢ်ညၣ်ဂိၢ်ထီၣ်မး တၢ်တဲဘၣ်တနံၤန့ၣ် ဖုပှၢ်ကံအိၣ်ဒီးတဂၤက့ တဲဖိစီန့ၣ် အဖိအမါဒုးဟဲက့ၤလၢမုၢ်အိၣ်ဒံးလါအိၣ်ဒံးခါလံ အကစၢ်န့ၣ်ဘၣ်ဒီးအဃုာ်အိၣ်ယံၤတစဲးဖိနၤ. ပှၢ်ဟဲက့ၤလၢကျဲန့ၣ် ဖါပျဲဟဲက့ၤဝံတၢ်ဒီးကုတဒု လၢဖံဘၣ်ခိၣ်လိၤဒုး ဖါပျဲမၤဒီးသ့ၣ်မုၣ်ဖဲန့ၣ်တပူၤ ခဲန့ၣ်ကဘၣ်လၢ 7 နၣ်ရံၣ်ဘျဲၣ် 8 နၣ်ရံၣ်လံ ဖဲန့ၣ်လါကပာ်လီၤဖဲန့ၣ် ခဲခဲပီပီ ခဲခဲပီပီနၤဧၢ. ပှၢ်ဖုပှၢ်ကံန့ၣ်ဟဲက့ၤလံ ဖုပှၢ်ကံန့ၣ် လၢကျိၤလၢကျဲနကိးဒုးတမ့ၢ်လၢပျံၤထဲပြဲၢ်ထဲန့ၣ်တီၤယံၤဘၣ် မ့ၢ်ခီဖျိလၢတဲပြဲၢ်တလီၤဘၣ်နီတဘျီဘၣ်ဒီး တဲယၤတဘၣ်ယံၤဘၣ်. ဖုပှၢ်ကံဟဲက့ၤလံ ဟဲက့ၤတီၢ်တဲာ် တီၢ်တဲာ် ဟဲက့ၤ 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 ဘူးကတုၤလၢဒဲတဖျၢၣ်န့ၣ် ကွၢ်ကၠိလၢဒဲပူၤန့ၣ် ပှၤဆ့ၣ်နီၤဖဲန့ၣ်တဂၤနၤဧၢ. ဒီးလါကပီၤလီၤဖဲန့ၣ် ခဲခဲပီပီခဲပီလၢဟံၣ်ပူၤန့ၣ် ပှၤဆ့ၣ်နီၤမ့ၢ်ကၠီၤသူကၠီၤဝါ ပိာ်မုၣ်ပိာ်ခွါတယၤတဘၣ်နၤ. အတၢ်ဆ့ၣ်နီၤစဲၤလီၤခီၣ်ဃဲ ဃဲဃဲနၤ မၤဟူပၠးဝဲတီၢ်တဲာ် တီၢ်တဲာ် ဖုပှၢ်ကံန့ၣ်ဟဲက့ၤဘူးထီၣ်ဘူးထီၣ် မ့ၢ်မတၤတဂၤဒ်လဲၣ်နၤဧၢ. အဝဲဆ့ၣ်နီၤလၢဃီထံးခိၣ်ဒီးတဒွဲၣ်ဒီးမ့ၣ်အူဖးဆါဒီး ဒဲလၢဒဲလီၢ်လံၤ ပှၤကူပှၤကညီတအိၣ်နီတဂၤ မ့ၢ်ပှၤဃ့ထီၣ်ဟးလီၤလၢတၢ်လီၢ်ယံၤ မ့ၢ်ပှၤဟဲမံအိၣ်ဘှံးအိၣ်သါဝဲ. ဖါပျဲက့ၤဟဲက့ၤတုၤဝဲဖဲဒဲပညါလီၤ ကိးဝဲ မုၢ်လီၤ ဒဲကစၢ်အီၤ ပှၤတမှံၤဟီဒၣ်န့ၣ် တၢ်ကလုၢ်သီၣ်ဝဲ ဒီပုၢ် ဝဲ ဒီပုၢ် ပိာ်ခွါလၢ်တဝဲ ဒီပုၢ်လီၤ ဒီပုၢ်ဘၣ်မံၤအီၤ ဖီလီၤဒၣ်အံၤ နဲနဟဲက့ၤဖီလီၤတၢ်တဲအီၤ အဟဲက့ၤလၢတီၤလၢဒဲ တနဟဲက့ၤလၢတီၤလၢဒဲဒီး မုၢ်နၤတၢ်ခံးလံမုၢ်တၢ်တဲအီၤ မုၢ်နၤတၢ်ခံးလဲၣ် ကဲဆ့ၣ်နီၤအိၣ်ဘှံးအိၣ်သါလၢယၤတၢ်တဲအီၤ ဒီးကမုၢ်ပ့ၣ်လၢပျၢၤလၢနၤတၢ်တဲအီၤ ဒီပုၢ်မၤလၢခံဘျီသ့ဒိၣ်ဒၣ် အခါဒီးမုၢ်နၤတၢ်ခံးလံဒီး ဘၣ်က့ၤလုၢ်ထံလုၢ်နိအီၣ်မ့ၤအီထံဒ့လီၤဘဲရမး ဟဲဆ့ၣ်နီၤတဲသကိးသးတဖျၢၣ်ဖိလဲၣ်တၢ်တဲအီၤ ပှၢ်ပှၤကွဲကဒံပှဲၤကဒါဖါတံၢ်န့ၣ် ပှၢ်နၢ်ကုလီၤဘျးညီတဆ့ ပာ်လီၤဝဲဒၣ် ပကတဲမး ဖဲဖဲန့ၣ်ဒီး အကုတဒုဖဲဟံၣ်ခီၣ်ထံးန့ၣ် ဒီးသ့ၣ်မုၣ်ဖဲန့ၣ်တပူၤ ဖုပှၢ်ကံန့ၣ်လဲၤထီၣ်ဝဲဟံၣ်ပူၤန့ၣ် ပှၢ်ဟံၣ်ပူၤဒုးတၢ်တွဲဒဲဖျၢၣ်ဒီး ထီၣ်ထီၣ်ပြီပြးပြီပြးတၢ်တၢ်ကျိၤအကျါတကဲလံဒီး ဒီးဒိၣ်ဖုဒီးတၢ်အံၤဖီလီၤနတၢ်အံၤ ဒီးဒွဲၣ်ဒီးမ့ၣ်အူဖးဆါ ဒွဲၣ်မ့ၣ်အူဖးဆါဘၣ် မ့ၣ်အူဖးဆါတအိၣ်မနုၤတအိၣ်ဘၣ် တၢ်တဲအီၤဒိၣ်ဖု အိၣ်လၢတၢ်ခံးကျါက့လီၤ နဲနမ့ၣ်အူဖးဆါတအိၣ် အိၣ်ဘၣ်ဒီးတၢ် ဆိကမိၣ်သးဟဲက့ၤလီၤဒ်က့ၤလၢဒူပူၤလၢသဝီပူၤလဲၣ် ပတဆိကမိၣ်လၢပကဟဲက့ၤတိၢ်နီၣ်လၢနၤယဲဒီး တၢ်တဲအီၤဒိၣ်ဖု ဒီးဘျီနၤအံၤ နအီၣ်မ့ၤအီထံဝံၤလၢနအိၣ်တဂၤလၢ် နလဲၤဘျီက့ၤဘျီနၤ လဲၤက့ၤနီၢ်ကၠိဘၣ် တၢ်တဲဒိၣ်ဖု သးအိၣ်ဖဲဖးယံာ်လံ တၢ်တဲအီၤ နဲနဲနဲ ဝဲကၠီ ဝဲကၠီ နအိၣ်ဖဲဖးယံာ်က့ဒီး တထံၣ်ဘၣ်နၤ နီၢ်ဖု တဲနၤ နတၢ်တဲလၢကွဲတဲညါန့ၣ်ဂ့ၤသ့ နတဲလံဒၣ်ဟီ တလံဒၣ်ဘၣ် တၢ်တဲအီၤဒိၣ်ဖု ပှၤကလုၢ်အဒ့ယဒ့လီၤကအုလီၤကညီၤဖဲလဲၣ် ဝဲတၢ်တဲအီၤဒိၣ်ဖု နထုးကလုၢ်တသ့တဝဲ မၤယန့ၣ်ခိၣ်ကစၢ်ကုကစၢ်လဲၣ်နၤ တၢ်တဲအီၤဒိၣ်ဖု သးဝဲဒၣ်ဒီး သးထံၣ်ထီၣ်ပှၤကညီဃ့ၢ်ထီၣ်ဟးလီၤဒီး သးကလိာ်ကွဲလၢပှၤကညီမးမးလီၤ တၢ်တတီၤညီအံၤ ဒီးဒိၣ်ဖုဒီးနကလိာ်ကွဲလၢပှၤကညီဒီး နမၤယပိၢ်စၢ် တမ့ၢ်ဖိဒံဖိသၣ်လဲၣ် နကလိာ်ကွဲလၢပှၤကညီ တဘျီန့ၣ် တၢ်တဲဒီးဖုပှၢ်ကံအီၤန့ၣ် တၢ်တဲဒၣ်အီၤန့ၣ် တမဲာ်တဖျါနဖျါဖျါသူဝါသူဝါ တဘျီန့ၣ် အဝဲကွၢ်ထံဝဲဃဲ အမဲာ်သၣ်န့ၣ် ဒ့ယံာ်ဒ့အုၣ်ပူၤထီၣ် ဒ့ယံာ်ဒ့အုၣ်လၤထီၣ် ဒ့ယံာ်ဒ့နုာ်အုၣ်ထီၣ် ဒိၣ်ဖု ဒိၣ်ဖုလဲၣ်နၤ ဒဲတဖျၢၣ်အံၤဒီးမ့ၢ် ဆၣ်ဖိကီၢ်ဖိဟဲသံတကၠိကၠိဟါ မ့ၢ်နုာ်အုၣ်တၢ်လံဝဲ ဒိၣ်ဖု တၢ်နုာ်အုၣ်တခါန့ၣ် တမ့ၢ်လၢဆၣ်ဖိကီၢ်ဖိသံကၠိဘၣ်. ဒီးတမ့ၢ်ဆၣ်ဖိကီၢ်ဖိသံကၠိဒီး အနုာ်အုၣ်တခါဟဲကျဲဖဲလဲၣ် ကလံၤတဲာ်ထီၣ်ဘၣ်ယၤလိၤလိၤဖဲနၤဒ်ခံခိၣ်ထီၣ်ဒီး ဒိၣ်ဖု နဲဒိးသ့ၣ်ညါယဲဧါ. အအဲၣ်ဒိးသ့ၣ်ညါဝဲသ့ၣ်တဝဲဟဲဘျီတဝဲ ဟဲဃီၤဟဲဂီၤနၤဒ်ခံမ့ၢ်ဘူးယၤတဝဲဒၣ်. ဖုဝါကၠဲန့ၣ်ယီၤဃိဃဲ အကိာ်ဘိဒုးတဖုဘၣ်. ဖုဝါကၠဲန့ၣ်မဲာ်သၣ်ကျံကျိထီၣ်ကိာ်ပူၤအိၣ်ထီၣ်မးနၤဧၢ. အဝဲနၢဘၣ်တီတီဝဲဒီးမ့ၢ်ဘီပာ်န့ၣ် နအုၣ်ထံန့ၣ် ဒ်သိးပှၤသံကၠိမနၤကၠိန့ၣ် ဒီးဒိၣ်ဖုဒီးနဘၣ်ဒီးကၠိမနၤလဲၣ် နကိာ်ယူၢ်ဘိထီၣ်မနၤထီၣ်မးဘၣ်ဘၣ်န့ၣ် မ့ၢ်အဘၣ်ဘျုးဘၣ်စၢၤဟိဧါ. ပှၢ်ဖုပှၢ်ကၠဲန့ၣ်ဂဲၤထၢၣ်တလဲၤထီၣ်ထၢကူလံ တလဲၤထီၣ် ခးဝဲဒၣ်ခးချ့လံ လၢခးချ့လီၤဘၣ်ဘၣ်န့ၣ်ကညီလီၤန့ၣ် တၢ်ဖဲထၢညါဖဲထၢကူန့ၣ်ညွး ဝဲဒီးဖု ပျၢ်ထီၣ်ဝဲဒၣ်ပျၢ် နပျၢ်ဒီး ပ့ၢ်ဘၣ်ဒီးသးဘၣ်က့ၤန့ၣ် ပျၢ်ဒီးဖု ပျၢ်ပျၢ်ပျၢ်ဒီး ပျၢ် ပျၢ်ဝဲလဲၣ် ဒီပုၢ် ပျၢ်သး ပျၢ်သး အိၣ်တကိးလီၤဘၣ်ဖဲဒီး, အိၣ်တကိးဘျုးကိးစၢၤ မ့ၢ်သးလိၣ်ဃာ်ပှၤကူပှၤကညီ ပျၢ်က့ၤဒီပုၢ် နပျၢ်ဘၣ်ယတၢ်လၢဘ့ၣ်ဆ့ၣ်နီၤနဝဲ, ဒီးနတမ့ၢ်ဘူၣ်နပၢမး နမ့ၢ်တမဲာ်ဆှးဟီၣ်ကၢ်ဘၣ်, တၢ်ကဲအံၤ ကျၢၢ်ဒီးမဲာ်ဆှးဟီၣ်ကၢ်လၢၤဘၣ်တၢ်တဲအီၤဒီပုၢ်, ကွၢ်ကွၢ်ကွၢ်ပျၢ်န့ၣ် တၢ်တဂၤန့ၣ်တၢ်လံၣ်အပျဲၢ်ညါ လံၣ်အပျဲၢ်ညါ ဘိဘိဒီးတပျၢ်ညါဒီး, ဝဲဒီပုၢ် ပျၢ် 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 ပျၢ်ဘၣ်ဒီး ပှၤခံပဲာ်ပဲာ်သၢပဲာ်ပဲာ်န့ၣ် ဖုပှၢ်စံးတၢ်ပျံၤတၢ်တကဲလၢာ် ဆံၣ်လီၤလးတကဲလၢာ်, sorry ဘၣ်ရ့, မဲာ်ဆှးဟီၣ်ကၢ် မဲာ်ဘျီၣ်နါဘျီၣ်ညါလၢၤဘၣ် ဆိကမိၣ်ဝဲ, တကၠိဖိန့ၣ် ဖုပှၢ်စံးလိာ်နါညါထၢကုန့ၣ် ပရိ ဖျါကွံာ်သၣ်တကုာ်, ကန့ၣ်ဖုပှၢ်စံးန့ၣ် ညိးလီၤဖဲဟံၣ်ဃီဒ်န့ၣ် ထူ က့ၤကံၣ်လံ, က့ၤကံၣ်န့ၣ် ပှၤလၢလီၢ်ခံန့ၣ် တၢ်ကိးပသူဒိၣ်ဖုဧၢ, နကုဒီးနသ့ၣ်မုၣ်အတီၤ, ကုဒီးသ့ၣ်မုၣ်အတီၤ, ကုဒီးကုပျုၤကုစၢၤသ့ၣ်မုၣ်သ့ၣ်မးလီၤကီလီၤဘၣ်တဝဲဒၣ်, ဟဲကံၣ်ပၠးတခံတဂ့ၤ, ဟဲကံၣ်ပၠးတခံဂ့ၤ, ပှၤဖုပှၢ်စံးန့ၣ် ဟဲက့ၤကံၣ်တပှၢ်တန့ၣ် ခိၣ်တလဲခံတလဲခံ ခိၣ်လံာ်မးဝါဝါဝါန့ၣ် ဖုပှၢ်စံးဟဲက့ၤကံၣ်ဒီးက့ၤကံၣ် က့ၤကံၣ် က့ၤကံၣ်တုၤဝဲလၢအမါအိၣ်န့ၣ် ဒီးအမါကွၢ်ထီၣ်ဖျီပှၤဖုပှၢ်, ဒီးတမၤနီၤပိၢ်စၢ်လဲၣ် ဟါ မ့ၢ်နပျုၢ်ဝဲ တၢ်ဟဲက့ၤန့ၣ်က့ၤကံၣ်လၢဘ့ၣ်ဆ့ၣ် ဘ့ၣ်ဆ့ၣ်န့ၣ် တဲရ့ၣ်ဒွဲတဲလၢခံ, တဲရ့ၣ်တဲလၢခံဒီး နဟဲက့ၤလၢကျဲမ့ၢ်ဘၣ်မုၢ်ဆါခီ နဟဲက့ၤကံၣ်မးကဲကဲအံၤ မ့ၢ်နပျုၢ်ဒီးနတြီၤထီၣ်ဟီဧါ, နဟဲက့ၤကံၣ်လၢဘ့ၣ်ဆ့ၣ်ဒီး ပှၤမ့ၢ်ထံၣ်ပှၤထံၣ်နတၢ်လၢဝဲသ့ၣ်နကုဘျၢၣ်တကုာ်န့ၣ်, ဟဲဒိးတၢ်ကုဘျၢၣ်န့ၣ် ပှၤထံၣ်န့ၢ်သ့ၣ်ပှၤဟံးတန့ၢ်ဘၣ်, အံၤလဲၣ် နဝၤကသံတီၢ်လၢတၢ်ဘၢၣ်စၢၤနသ့ၣ်ညါဘၣ် အံၤလဲၣ်သုတိကထီၣ်ယၤဒီးတၢ်တဲ ဒီးဘၣ်မနုၤလီၤ နသုတိကထီၣ်န့ၣ်, ဘၣ်မနုၤလီၤ ဟဲက့ၤတုၤလီၤဖဲဒဲတဖျၢၣ်န့ၣ် တၢ်လီၤယၤ, တၢ်လီၤယၤ, တၢ်လီၤနၤ, တၢ်တဲနၤလံ, ပှၤဒူဖိတဝီဖိန့ၣ် တဲထီၣ်ဟူထီၣ်သါလီၤလၢဒဲဖဲန့ၣ်တဖျၢၣ်န့ၣ် တၢ်လီၤတၢ်ရၤမး, တဘျီတခီၣ်န့ၣ် ပှၤထံၣ်လၢ အဝဲညိလီၤလၢဟံၣ်ပူၤန့ၣ် ဟဲလူၤပှၤညီ, တဘျီခီၣ်န့ၣ် ခိၣ်သၣ်ဃံတဖျၢၣ်, တဘျီခီၣ်န့ၣ် အခိၣ်သၣ်ဃံတအိၣ်ဘၣ် လီၤပျံၤလီၤဖုးမး, ယတဲနၤလၢမုၢ်ဘၣ်လီၤလံ, နၢ်ပူၤနၢ်တ့ၤတအိၣ်ဘၣ် နဖုပိာ်ဝါတဘီအံၤ မ့ၢ်ဘၣ်တဲညါပၢၢ်တုၤလၢနၢ်ကုပူၤသွံၣ်လီၤလၢမ့ၢ်ဝဲလီၤ, ဟါ, မ့ၢ်ပှၤမ့ၢ်တဲနၤလၢအဒိၣ်ဖုလ့အီသ့ယၤန့ၣ် တၢ်ဘၣ်န့ၣ်နၢ်ကုရၤမး, ပှၤမ့ၢ်တဲနၤအံၤခါခါန့ၣ် ဟဲက့ၤယၤ, ဟဲက့ၤန့ၣ် မ့ၢ်အိၣ်ဒံးလၢဒ်န့ၣ် ဟဲက့ၤ, ယတဲနၤလံဒီးကျၢၤသးဒါဒီးနဖုပှၢ်တဘိန့ၣ် ဘၣ်ဒီးတၢ်တဘျီညါဒ်နတၢ်တိၢ်နီၣ်အိၣ်ညါယၤဒီးတဝဲ ဝဲမုၢ်ပှၢ်ကံရိဖးထီဒ်, ပိာ်မုၣ်ပှၢ်ဧၢ, တၢ်နဝၤဒီးလီၤဘၣ်တၢ်ကီတၢ်ခဲဒီးလၢ တၢ်သံတၢ်ပှၢ်တၢ်ပျံၤတၢ်ဖုးအပူၤဧၢ, တၢ်ကြၢးနကဘၣ်ဟ့ၣ်ဂံၢ်ဟ့ၣ်ဘါဒီး, နလဲၤဆီၣ်တံၢ်သနံးနတဲမးကဲန့ၣ် အုၣ်တဘၣ်ဘၣ်ဒီးနတသူၣ်ကညီၤသးကညီၤနဝၤဧါ, သူၣ်ကညီၤသးကညီၤန့ၣ် သူၣ်ကညီၤသးကညီၤလၢအလီၤလီၤ, ပှၤတဲနၢ်ပူၤနၢ်တ့ၤမ့ၢ်န့ၣ် ပှၤသူၣ်ကညီၤသးကညီၤလီၤ, အံၤနတဲနၢ်ပူၤနၢ်တ့ၤဒီး ယတဲနၤလံနမုၢ်ဘၣ်လီၤန့ၣ် ဟဲက့ၤဘျီဃီဒီးနဖိဒီးနမါ နတဲတလိၣ်ဘၣ်ယၤ ပိာ်ခွါဒ့ၣ်ချံပှဲၤခံပူၤယၤဖျီန့ၣ် ဒ့ၣ်ချံပှဲၤခံပူၤယၤန့ၣ် ဖျါမုာ်ပှၢ်တၢၢ်မုာ်ဒ့ၣ်ချံခံတိၢ်န့ၣ်, လၢခံနဟဲက့ၤလီၤနီတဘျီဒီးနီၤ, ဟဲက့ၤလၢမုၢ်နၤတၢ်ကဲန့ၣ် ဟဲက့ၤတဂၤန့ၣ်နဟါ, မၤနီတဘျီခံဘျီဒီး ယန့ၢ်ယဝၤလၢသီလီၤအံၤ, ဒီးပိာ်မုၣ်ပှၢ်မၤကဲန့ၣ်တဂ့ၤထၢ ခါခါယတူၢ်ဝဲဒ်သိးတၢ်ညၣ်ဟူထီၣ်မနၤထီၣ်, တၢ်ညၣ်ဂ့ၤထံၣ်တၢ်ညၣ်ဟူထီၣ်တဂ့ၤ, ဝါ မုၢ်ပှၢ်ကဲန့ၣ် ပဒိးပဒ့ၣ်မုၢ် ဘၣ်ဆၣ်သနာ်က့ဒီး တၢ်အဝၤဒီးဝၤလီၤမး, ကဲကဲတဝဲ လုၢ်က့ၤထံလုၢ်ကနီၤ အီၣ်က့ၤအီၣ်မ့ၤအီၣ်က့ၤထံအီၤတဝဲဒၣ်, အီၣ်မ့ၤအီထံမ့ၢ်ဝံၤန့ၣ် အီလီၤက့ၤက့ၤကသံၣ်ကသီန့ၣ်, ခဲဝဲဒီးနလဲၤဘၣ်တၢ်မ့ၢ်ပ့ၢ်အီၤကၠိ ကလဲၤတၢ်နဖိခံဂၤလီၤ. ကၠိဖိန့ၣ် ဖုပှၢ်ကံန့ၣ် လုၢ်က့ၤထံလုၢ်ကနီၤ ကၠီကၠီဒီးကၠီကၠီသ့ၣ်ညါမး, အီၣ်က့ၤမ့ၤန့ၣ် ပှၢ်လီၤသံလီၤဘျါကၠီ, ဖးဖျဲၣ်အီၣ်ထီၣ်တမီတခွဲး, တမီတမီယဲၢ်ညါတမီဘၣ်, တုၤလီၤအီၣ်ဝဲဖဲန့ၣ် ခံမီသၢမီန့ၣ် အီၣ်ဝဲကသံၣ်ကသီန့ၣ် တဘျီဒီး ဒိၣ်မုၢ်ပှၢ်ဒီးဒိၣ်ဖုပှၢ်ခံဂၤက့ၤ ဟဲဖဲဖြီဖြီထံဃီတဲ ဒိၣ်မုၢ်ပှၢ်, ဒီးဖျီတဝဲဒၣ် ဒိၣ်ဖုဘၣ်မနုၤလီၤ, ဒီးမုၢ်ဒီးဟဲက့ၤစံၣ်နကိးပသူကိးပတီၤလၢမုၢ်နၤတၢ်ခံး, ဒီးဟဲက့ၤဒီးခံကိၣ်ဖျါဝါဝါတၢ်န့ၣ်ဖျီ, တကူထၢကူဘၣ်ဟါတဝဲဒၣ် ကွၢ်ကၠိဖျါလၢယံၤဒီး ဟိညါပျဲၤပျီပျဲၤပျီပျဲၤပျီ, ကဲတၢ်တမံၤဒီးတဝဲ, ဒီးဒိၣ်ဖုန့ၣ် အပျုၢ်ထီၣ်တြီလံတဝဲဒၣ်, ဟဲက့ၤဟဲက့ၤစံၣ်လၢဘ့ၣ်ဆ့ၣ် ဝါ ဖုပှၢ်ကံနီၤလၢလီၢ်မံဃီန့ၣ်, သုတသ့ၣ်ညါယတၢ်တူၢ်ဘၣ်မးနီၤ, သုတသ့ၣ်ညါတၢ်တူၢ်ဘၣ်မး, တၢ်သုဆိကမိၣ်လၢယဘၣ်သးဟးလၢဘ့ၣ်ဆ့ၣ်မးဘၢဘၢန့ၣ်ညါဟါ, ဝါ ကအုကစွါန့ၣ်နၤ တဘျီမုၢ်ပှၢ်ကံဒီးဖုပှၢ်ကံလၢန့ၣ် ခဲန့ၣ် တဲဖိသၣ်န့ၣ် ဘၣ်ဒီးမံတန့ၢ်န့ၣ်က့ဘၣ်နၤ, ဘၣ်သးတဲတကိးတၢ်ဂ့ၢ်တၢ်ကျိၤယဲၢ် တၢ်မ့ၢ်ကဲသးဒ်နၤဂ့ၤပှၤဂ့ၤပှၤ ဟးကးဟးကဲးတၢ်မုာ်ယဲၢ်, ဒီးမုၢ်ပှၢ်ဒီးမံၤမ့ၢ်ဒီးလဲၤထီၣ်တဲသကိးတၢ်ကဲဖိကသ့ဧါတဝဲ, ဒီးအသ့မုာ်ဒီးမုာ်ဒီးမုၢ်ပှၢ်တဝဲဘၣ်နီတမံၤဘၣ်တဝဲ, သးဝၤန့ၣ်မံမုာ်ကအုကအုဖဲန့ၣ် အဒွးဘၣ်လီၤတဝဲ, တဘျီန့ၣ်ခံဂၤန့ၣ် လဲၤထီၣ်ဝဲလၢဟံၣ်ပူၤန့ၣ် လဲၤထီၣ်တုၤဖဲဟံၣ်ပူၤလီၤဒီး ဒီးမနုၤဒ်တၢ်ဂ့ၢ်တၢ်ကျိၤတဝဲ တဲဝဲဒၣ်နဒိၣ်ဖုပှၢ်ဂၤအံၤ တဲဝဲဒၣ်လၢမုၢ်ဘၣ်လီၤန့ၣ် သးတဲအီၤလံ က့ၤလၢမုၢ်ဒံးလါဒံး, တဲတဘၣ်နီတမံၤဧါ ပိာ်ခွါဒီးတဲဝဲဒၣ်, မိၢ်တကိးလၢဖိမုၣ်နီတဘျီဒီး မိၢ်ကိးလၢဖိခွါဒီး တကိးပိာ်မုၣ်နံၣ်နီတဘျီဒီး ဒ့ၣ်ချံပှဲၤခံပူၤယၤ ဒ့ၣ်ချံပှဲၤခံပူၤန့ၣ်, အဒွးဝဲဘၣ်မး, မုၢ်ပှၢ်က့တဲပၠးဟဲက့ၤဖဲန့ၣ် တၢ်လီၤဖဲန့ၣ်ဖဲန့ၣ်ဖဲန့ၣ် အတၢ်ကိးဘိဖးထီန့ၣ် မဲာ်သၣ်လီၤပျံၤလီၤဖုး ဒ်လၢပျံၤဘိဘိ, တဘိဘိတုၤသိးဒီးကါသၣ်န့ၣ်, အ့ ကကျီဘီ မ့ၢ်ဧါ, ဒီးယနၢ်ဟူထီၣ်ပှၤတဲထီၣ်သါလီၤက့န့ၣ် တၢ်တသီခံသီန့ၣ်, ပှၤဒီးဆိကမိၣ်သးခီၣ်တဲခီၣ်ဘိလၢပှၤတဲပျံၤတၢ်ဘၣ်မနုၤဃိတၢ်ပလဲၤလၢဃုာ်လဲၤလၢသ့ၣ် ပဟဲက့ၤပျဲဝဲန့ၣ် မၤမၤယလဲၣ် မုၢ်နၤတၢ်က့ၤ ပဟဲက့ၤဒီးတၢ်နံၣ်ပှဲၤလါပှဲၤ, တၢ်တကဲထီၣ်သးလၢပှၤနီတဘျီဘျီ, ဒီးတၢ်တီညါတၢ်ဟဲကဲသးခါအံၤမ့ၢ် တၢ်လီၤတၢ်ခါမ့ၢ်, တၢ်ဝံတၢ်ကလၤတဲပြဲၢ် တၢ်သ့ၣ်တရၢၣ်မံဟဲဒီးက့ၢ်ဟဲဒီးကျဲက့ၢ်ဖဲလဲၣ်တဲဝဲဒၣ် တဲယၤတဘၣ်ဘၣ်တဲဝဲဒၣ်, မ့ၢ်န့ၣ်တမံၤမံၤဒီး ဒိၣ်ဖုဒုးဘျးနီၢ်ကီၢ်ဒီး, ခဲမုၢ်ဆ့ၣ်ဒီး ပကဘၣ်လဲၤလၢတဝီသးပှၢ်အိၣ်, တလဲၤလၢတဝီသးပှၢ်အိၣ်ဘၣ်ဒီးတပ့ၢ်ဘၣ်, ပှၤတၢ်မၤတခိၣ်ဒီး, တဘျီန့ၣ်တဖုန့ၣ်တဲတကိးတၢ်နံၤနူ နံၤနူနံၤနူန့ၣ် ပတုၤလၢမုၢ်နၤခီယီၤထီၣ်လီၤဒီး, က့ၤဝဲလၢတဂၤလၢဟံၣ်တဂၤလၢဃီန့ၣ်, က့ၤဒီးလၢတဂၤလၢဟံၣ်တဂၤလၢဃီလီၤန့ၣ် တၢ်တွဲပှၢ်ပှၢ်လွဲၢ်, က့ၤပှၤက့ၤလၢတၢ်ဟံၣ်တၢ်ဃီန့ၣ် တၢ်တွဲမံ မံမံပတုၤလၢမုၢ်ဝါထီၣ်တဂီၤ, မုၢ်ဝါထီၣ်တဂီၤန့ၣ် ပှၤဒူဖိတဝီဖိကိးဖိသးအိၣ်ညါဂၤ 10 က့နၤ, 11 ဂၤ 12 ဂၤ ပၢလၢလၢပၢ်လၢ်လၢ်ပှၤလဲၤလၢတဝီသးပှၢ်ဖးပနီၣ်ဟံၣ်ခီၣ်ထံးလံ, ဝဲတဝီသးပှၢ်, ဝဲတဝီသးပှၢ်, အိၣ်အိၣ်အိၣ်တဝဲဘၣ်လဲၣ်, ဘၣ်လီၤ ဘၣ်မံၤအီၤ လၢဂီၤနီၢ်ကၢန့ၣ်, လၢအံၤတဲဝဲဒၣ် တၢ်ဂ့ၢ်တၢ်ကျိၤအရ့ဒိၣ်အိၣ်တဲဝဲဒၣ်, ကဲနမံတကထၢၣ်ဒံးဘၣ်ဟီတဝီသးပှၢ်, မုၢ်ဟဲထီၣ်မုၢ်ဆဲးလီၤနခံဖျါလံဒီး နမံတပၢၢ်ထီၣ်ဒံးဧါ, မံတပၢၢ်ထီၣ်ဖးယံာ်လံတဲဝဲဒၣ် ဆ့ၣ်နီၤတဘျုးတၢ်ယၤဖဲလဲၣ် ဘၣ်မံၤမံၤအီၤ ဒီးတဝီသးပှၢ်ရၤဒီး နတဟဲက့ၤအီၤလၢကီၢ်လီၤဒ့လိၤ နအိၣ်ညါဖဲနကသံပူၤဒီယိာ်လၢ် လၢတၢ်ဂ့ၢ်တၢ်ကျိၤအရ့ဒိၣ်အိၣ်တဲနၤ, မ့ၢ်န့ၣ်ကစံၣ်လီၤခါလီၤ, ဟါ ထၢတခုၣ်, ဘျီန့ၣ်တဝီသးပှၢ်ဟဲလီၤ, ဟဲလီၤတူၤတူၤဘၣ်လီၤနၤန့ၣ်, မ့ၢ်ဂီၤနၢ်ဂီၤ မ့ၢ်လုာ်နၢ်လုာ် သုသ့ၣ်ရၢၣ်သုဘၣ်ဒီးမနုၤလီၤ, ဝါ တဝီသးပှၢ်ဧၢ အံၤဒ်နကဘၣ်ဃုကျဲအဂုၤအဂၤဘိဘိအသၢတဲဝဲဒၣ်, ဒီးဃုဒိးကျဲမနုၤလီၤတဲဝဲဒၣ် တၢ်ဖဲဒဲလီၢ်လံၤတတီၤန့ၣ်ဒီး တဲဝဲဒၣ် ပှၤပှၤလဲၤလၢဃုာ်လဲၤလၢသ့ၣ်ဟဲက့ၤတၢ်လီၤတၢ်မးမးဒီးမၤဒ်လဲၣ်တဲဝဲဒၣ်, တၢ်လီၤဝဲယံာ်လံန့ၣ် တဂၤဒိၣ်ဖုဒီးန့ၣ် တၢ်ညၣ်ဂိၤထီၣ်လိၤကိၢ်သီတဲဝဲဘၣ်ကွဲကလၤတကဲလံဒီး, လၢမဟါတသီခံသီဒီး တၢ်ဂဲၤဝဲပှၤမုၢ်လံၤမုၢ်ပှၢ်ဖိဒံဖိသၣ်ယွၤ ပှၤဃ့ထီၣ်ဟးလီၤလၢလူၤဆ့မါဆ့သ့ၣ်မတၤ ဒ်သိးလၢမုၢ်နၤတၢ်ခံးသ့ၣ်မတၤ, လီၤတပျုာ်ထုးဝဲညီဘၢၣ်ဘၢၣ်န့ၣ် မၤဘူၣ်ဧါ, မၤယဲဒ်ပှၤဒူဖိတဝီဖိပျံၤတၢ်တြီတၢ် ပှၤလဲၤဖံးလဲၤမၤကဘူၣ်လၢၤဘၣ် တဝီသးပှၢ်ဧၢ, နဘၣ်ဃုကျဲဘိဘိနၤ အပှၤနၤ ဒီးက့မ့ၢ်သးပှၤတဲကလိာ်ကွဲထီၣ်လီၤမ့ၢ်ဧါ, တဲကလိာ်ကွဲဘၣ်တဲဝဲဒၣ် ဒိၣ်ဖုန့ၣ် ဘျးမနၤကိးဟဲက့ၤစံၣ်လၢဘ့ၣ်ဆ့ၣ်နီၣ်ဆိန့ၣ်တဲဝဲဒၣ်, နတၢ်အံၤဒုး မ့ၢ်ဘၣ်မၤဒီးကဲလဲၣ်နၤ တၢ်အံၤ က့မ့ၢ်သးပှၤတဲကလိာ်ကွဲဒၣ်ဒီး, တဲဝဲသ့ၣ်ညါလီၤဘၣ်တဝီသးပှၢ်ဧၢ, နဲနကဲတဝီသးပှၢ်ဒီး ပာ်ဂံၢ်ပာ်ဘါနၤဒီး, နခိၣ်နအိၣ်တစဲးဖိဧါ, မ့ၢ်မ့ၢ်ဒီးနကဲဒၣ်ပှၤတီခိၣ်ရိၣ်မဲဒီး, ဃုနွၤကျဲလၢအဂုၤအဂၤတဘိဘိမး ဃုန့ၢ်သရၣ်တၢ်အူတၢ်ပီသရၣ်ဒ်တၢ်တဲအီၤ ဒီးတဝီသးပှၢ်တဲအီၤဒီး တၢ်အူတၢ်ပီသရၣ်ဒီး မ့ၢ်ဘၣ်လဲၤဃုဒီးဖဲလဲၣ်ဒီး ပတကျၢၤသးသရၣ်တၢ်အူတၢ်ပီသရၣ်, ကဲမ့ၢ်န့ၣ်ပှၤမၤစၢၤနၤလၢအဂုၤအဂၤဒီး အသ့ဒုးအိၣ်နီတဂၤဘၣ် အိၣ်ဒၣ်ပှၤခံဂၤလီၤတၢ်တဲအီၤ, တမရၤလီၤ, အိၣ်နၤဖဲ ဘၣ်ဃးဒီး ဖုကၠီၤကျီၤဒီးဖါတိၢ်ယူၤခံဂၤန့ၣ်တဲဝဲဒၣ်, နီၤဒီးပှၤခံဂၤန့ၣ်ဒီး မၤသးဘၣ်ဒီး ပာ်ဂံၢ်ပာ်ဘါအီၤသ့ယဲ, တမံၤတမံၤဒီး လၢဃ့ဝဲတၢ်မၤစၢၤမးတဝီသးပှၢ်ဧၢ ကၠီတကလဲၤဃ့တၢ်မၤစၢၤတဲဝဲဒၣ် ကဲ တမံၤမံၤန့ၣ် က့ၤကၠီကၠီသ့သံဃီန့ၣ်, တဲကတၢၢ်လီၤန့ၣ် တၢ်တဲဝဲဒၣ်ပှၤဒူဖိတဝီဖိဒီးက့ၤဝဲလၢဟံၣ်က့ၤဝဲလၢဃီန့ၣ်, တဘျီန့ၣ် တၢ်တဲမ့ၢ်ဘၣ်ဃးဒီးလၢ တၢ်တဲတဝီသးပှၢ်န့ၣ် မၢလၢဝဲပှၤဖိသၣ်ဖၠးဖဲဟံၣ်မဲာ်ညါအိၣ်တဂၤယဲ တၢ်ပိာ်ခွါဖိန့ၣ် ကဲတၢ်တဲအီၤဖိဒိၣ်, လဲၤကိးန့ၢ်သးဘၣ်ဃးလၢဖုကၠီၤကျီၤလၢဖါတိၢ်ယူၤဘျးဖိ မ့ၢ်ဟဲလၢထံၣ်နၤဟါ တဘျီန့ၣ် တဝီသးပှၢ်န့ၣ် က့ၤထီၣ်ဝဲဟံၣ်ပူၤန့ၣ် ခီခီတဖံးယါပူၤန့ၣ် ဖါတိၢ်ယူၤဒီးဖုကၠီၤကျီၤန့ၣ် ဟဲပၢၢ်ထီၣ်လံ, ပှၤ ဖုကၠီၤကျီၤန့ၣ် ဟဲပၠးပဒိၣ်ပဒ့ၣ်ပၠး, အံၤဒီးမ့ၢ်ပှၤတဂၤမ့ၢ်ဆိကမိၣ်သးလၢခဲကစီၤပၤဝါ, လိၣ်အပတၢ်မၤစၢၤဒီးဘၣ်လဲၤကိးဒီးဝဲပဘၣ်ဟဲဒီးတပဲာ်ဒီး လိၣ်အပတၢ်မၤစၢၤဒီးလဲၤဝဲလၢပအိၣ်မး, ဟဲတၢ်ညါနံၣ်နူနံၣ်နူ ဟဲပဒိၣ်ပဒ့ၣ် ဟဲတုၤဝဲတဝီသးပှၢ်ဟံၣ်ခီၣ်ထံးလၢအဘီညါက့လီၤ, ဟၢလီၤ တၢ်တဲအီၤဒီပုၢ်ဟဲတုၤလံဧါတဲဝဲ ဟဲတုၤလံ ဟဲတုၤလံ တဲနဘၣ်က့မနုၤလဲၣ်, နတၢ်ဂ့ၢ်တၢ်ကျိၤရ့အိၣ်ဒီး နပာ်လီၤသးလၢနကဲတဝီသးပှၢ်ဘျီဒီး နတလဲၤလၢပအိၣ်, ပဘၣ်ဟဲဒၣ်လၢနအိၣ်အံၤ အပှၤနၤတၢ်အံၤ တမ့ၢ်တၢ်လၢပဟဲမုာ်ဘၣ်နီၤ တၢ်တဲအီၤ, တၢ်တဲဒိၣ်ဖု, တၢ်ဂ့ၢ်တၢ်ကျိၤအရ့ဒိၣ်အိၣ်ဃိမးဒီး ပကိးနၤလီၤ တၢ်တဲအီၤ, တၢ်ဂ့ၢ်တၢ်ကျိၤအရ့ဒိၣ်အိၣ်န့ၣ် မနုၤလဲၣ် ကဲကဲတဲဒ်တဲဝဲ တမ့ၢ်ဘၣ်တဲဝဲဒၣ် ယဖဲဒဲလီၢ်လံၤတဖျၢၣ်န့ၣ် ဒုးတဲပြဲလီၤတၢ်မနုၤလီၤတၢ်ဒီး, အဒုးပှၤဒူဖိတဝီဖိဒီး ပှၢ်ဆိးက့ဆါဘီထီၣ်လိၤကိၢ်လိၤကိၢ်လီၤလၢကလၤဟးတဘျုးဂၤလံတဲဝဲဒၣ်, မံၤမံၤဒီး သုခံဂၤဒီး ဘၣ်လိၣ်သုတၢ်မၤစၢၤဧါဒီးတဲဝဲ, နကဲလဲၤတဲသကိးတၢ်ဒီး တဲပြဲဖဲန့ၣ်တဒုဒံးတၢ်တဲအီၤ မ့ၢ်လဲၤတဲသကိးလၢတဲပရူၤတဲပြဲတၢ်ဝံတၢ်ကလၤ ကနဲၣ်ပှၤကညီကဒဲဒဲမး နတဲမးတဝၢ်နၢ်ကုာ်ပူၤဘၣ် တဲမးတနၢ်ပၢၢ်လိာ်သးဘၣ်, နတဲလၢမုၢ်နုာ်လဲၤလၢမုၢ်ထီၣ် နတဲလၢမုၢ်ထီၣ်လဲၤလၢမုၢ်နုာ်, နကလဲၤတဲဒီးလၢတဲပရူၤတဲပြဲတၢ်ကဝၢ်နုာ်နၢ်ကုာ်ပူၤဧါ တၢ်တဲအီၤဒိၣ်ဖု မ့ၢ်နပျုၢ်ပျုၢ်ဟီနတဲဒၣ်န့ၣ်, ဒီးတၢ်တဲအီၤဒိၣ်ဖုရၤဒီး နအိၣ်ဒၣ်ဖဲဒူပူၤသဝီပူၤဒီး ပှၤပာ်ဂံၢ်ပာ်ဘါနၤလၢပှၤအိၣ်ဒီးပှၤတၢ်သ့တၢ်ဘၣ်က့လဲၣ်, မ့ၢ်ဘၣ်ဟးဃုသရၣ်တၢ်အူတၢ်ပီလၢအဂၤန့ၣ် ဃုတဘၣ်လၢၤဘၣ် အိၣ်ဒၣ်နသုခံဂၤအံၤလီၤ လၢပှၤဒူဖိတဝီဖိပာ်ဂံၢ်ပာ်ဘါနသုန့ၣ်, သုအိၣ်ဒီးသုတၢ်အူတၢ်ပီတၢ်သ့တၢ်ဘၣ်မး. ပုၢ်ကၠီၤကျီၤတဲအီၤ အိၣ်ဒီးတၢ်အူတၢ်ပီတၢ်သ့တၢ်ဘၣ်နာ်က့သ့ၣ်ဂ့ၤ, တၢ်သ့တၢ်ဘၣ်တမ့ၢ်လၢအဖံးအထဲန့ၣ်တၢ်ဘၣ်, လၢကစၢ်သးသမူန့ၣ် ဂုာ်ပီပူၤပီပူၤလီၤ တဲဝဲဒၣ်. မ့ၢ်တၢ်အံၤခီဖျိလၢတၢ်ဘူၣ်တၢ်ဝံအိၣ်ဒံးဃီ, တၢ်ဘူၣ်တၢ်ဝံမ့ၢ်တအိၣ်ဒီးသံဖးယံာ်လံ တၢ်အံၤတဝဲတၢ်ဝဲန့ၣ် တမ့ၢ်လၢတၢ်ညီဘၣ်. ဒီးတဝီသးပှၢ်တဂၤဒီးတၢ်တဲအီၤ ဒီပုၢ်ဧၢ, သုအိၣ်ဒီးသုတၢ်သ့တၢ်ဘၣ်ဒီး ပှၤမၢဒီးသုမံၤသုခိးဒိၣ်သုပှ့ၤဒ်မ့ၢ်ဝဲလဲၣ် တဲဝဲ. ခိးဒိၣ်ပှ့ၤဒီးကလဲၣ် တဲဝဲဒၣ်. တၢ်သ့တၢ်ဘၣ်ဒီး လီၢ်ကီၢ်ဘၣ်ဘၢဘၢန့ၣ် နတလဲၤမၤလိတၢ်အူတၢ်ပီလၢဖုသီခါဘၣ်လီၤ. ဟါ ဖုသီခါန့ၣ် တၢ်အူတၢ်ပီဒီဒူၣ်ဒီး မ့ၢ်မၤလိနၤသု, နမၤလိသ့လီၤဒီး နအိၣ်ဒီးန order လီၤတၢ်, နအိၣ်ဒီးန order လီၤတၢ် နဟ့ၣ်လီၤတၢ်ကလုၢ်, မ့ၢ်နကဲစီၤပၤဟီဧါ ဟါ. မၤလၢနကစၢ်ကိးဒဲးမး ခုနသ့ၣ်ညါဘၣ်တၢ်ဟီ တၢ်အကီအခဲထဲလဲၣ်ထဲလဲၣ်, ဝဲပခံဂၤနာ်က့သ့ၣ် နဆိကမိၣ်ဝဲ ပအိၣ်ဒီးပတၢ်အူတၢ်ပီနာ်က့သ့ၣ် သရၣ်တၢ်အူတၢ်ပီဖးဒိၣ်, စီၤပၤတၢ်အူတၢ်ပီန့ၣ် ဆိကမိၣ်ဟါ, တၢ်မၢဒီး order လီၤလဲၤလဲၤ order လီၤလဲၤလိာ်, တၢ်နကဲတဝီသးပှၢ်တၢ်လဲၣ်, တမ့ၢ်တဝီသးပှၢ်ဘၣ်ဒီး ယဂဲၤထၢၣ်ယီၢ်တပျးနမဲာ်သၣ်ဖးယံာ်လံ တဲဝဲ. တဝီသးပှၢ်ကိးလိာ်နၤ ဟ့ၣ်ဒီးဒိၣ်ဖုမံၤလီၤတိာ်သံမးတဘၢဘၢန့ၣ်ဖဲလဲၣ် ဟါ, ဒီးသူၣ်က့သးပှၢ်လံန့ၣ် နပဒိးပဒ့ၣ်နတဲပူၤတဲအါဒၣ်နၤဒိၣ်န့ၢ်ပှၤမုၣ်ပှၢ်ဒံး, ဘၣ်ယၤသဝီတဖျၢၣ်အပူၤဒီး ပမၢဘၣ်ပှၤညီဒီဒူၣ်ဒီး ပှၤတတဲပိၢ်တဲဒၣ်နီတဂၤ, အံၤမ့ၢ်နကွၢ်မး, နဖးတိၢ်ယိာ်ဝဲတတဲမုာ်တၢ်နီတမံၤမံၤ, နၤတဂၤအံၤဒၣ်နသးပှၢ် ခိၣ်သၣ်ဃံဆူၣ်ဝဲနမဲပီထီၣ်လံ, နတဲပိၢ်တဲအါမးတၢ်တဘၢဘၢန့ၣ် ဖးတူၢ်ယိာ်ဒီး ပှၢ်ကနၣ်တကဲလၢၤဘၣ်, ကွၢ်ဒီးတၢ်တဲအီၤတဝီသးပှၢ် ကဲဒ်တမ့ၢ်ဘၣ်, တဘျီတခီၣ်နာ်က့သ့ၣ် သးဘၣ်သးတဲပိၢ်တဲအါတၢ်ကဲ တၢ်နမၢတၢ်ဆူတလၢကဲနၤ, နနာ်က့သ့ၣ် နတဲဆၢတၢ်ယမုာ်နီၤ, နတဲပိၢ်တဲအါတၢ်ယမုာ် တဲပိၢ်တဲအါဒ်တမ့ၢ်ဘၣ် တၢ်တဲအီၤတဝီသးပှၢ် ဘျီခီၣ်ဒုးသးဒီးသးဖုကၠီၤကျီၤခံဂၤအံၤန့ၣ်, ပစံၣ်ပီပူၤပီပူၤအံၤလီၤ. တၢ်သ့တၢ်ဘၣ်တၢ်အူတၢ်ပီဒ်တမ့ၢ်လၢအဖံးန့ၢ်ဒ်သိး ပှၤဂုၤပှၤဂၤဒ်တမ့ၢ်ဘၣ်, ပမ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဂီၤလီၤ တၢ်တဲအီၤ ဒီးမ့ၢ်န့ၣ် တမံၤမံၤမ့ၢ်မ့ၢ်မ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဂီၤ တမ့ၢ်မုၢ်ဆ့ၣ်မုၢ်ဂီၤအံၤ နသုခံဂၤအံၤဒုး ပမ့ၢ်ဘၣ်ထိၣ်သတြီၤဒီးပှၤဒူဖိသဝီဖိခဲလၢာ်အကျါဒီး သုခံဂၤသုဖျဲးလီၤကတၢၢ်လီၤ ပာ်ဂံၢ်ပာ်ဘါနသုဒ်အတၢ်တဲအီၤဒီပုၢ် တၢ်တဲန့ၣ် တဲမ့ၢ်မုာ်မ့ၢ်ဝါနၢ်န့ၣ် ဘၣ်နီတမံၤဘၣ် ကီအံၤနၤဂ့ၤန့ၣ် ပှၤဟ့ၣ်လီၤပှၤသးကဲလီၤ. နအီၣ်ဒၢးလီၤတၢ်လၢတၢ်ကလုၢ်ဒ်သိးသုးခိၣ်သုးနၢ်ဒီး ဒၣ်ဝဲဒၣ်ဝဲတမံၤမ့ၢ်န့ၣ် ယကက့ၤတၢၣ်ပီၣ်တၢၣ်ပီဒီး ယဖုလံၤ အဝဲဒၣ်ဖးကၠီၤကျီၤတၢ်ဒံး မ့ၢ်ဘၣ်မ့ၢ်ဘၣ်ဖုတဲဝဲ တူၢ်ယိာ်တူၢ်ယိာ်လၢနၤကၠီၤကျီၤတဲဝဲ လၢဖးတူၢ်ယိာ်ထံၣ်နၤဟါတဲဝဲ တဲဝဲဒီပုၢ်မ့ၢ်န့ၣ် ဝံသးစူၤနီၤတဲဝဲဒၣ် တၢ်ဘျုးတၢ်ဘျုးတဲဝဲ အတဲကတၢၢ်န့ၣ် ဖုကၠီၤကျီၤဒီးဖးတူၢ်ယိာ်န့ၣ် ဟဲက့ၤဟဲက့ၤဟဲက့ၤလၢကျဲဒီး ဒီးဖးတူၢ်ယိာ်တၢ်တဲအီၤဖု နကတၢၣ်ပီၣ်တၢၣ်ပီလၢယၤဒီး တၢၣ်ပီၣ်တၢၣ်ပီယလဲၣ်တဲဝဲ တၢၣ်ပီၣ်တၢၣ်ပီန့ၣ် တမ့ၢ်ယအဲၣ်ဒိးတၢၣ်ပီၣ်တၢၣ်ပီနၤဘၣ်, တၢ်ကလဲၤတၢ်လၢဖုသီခါအိၣ်ဘျးဖိတၢ်တဲအီၤ, လဲၤတၢ်လၢဖုသီခါဒီးလံ, ခုဝဲဟ့ၣ်ဝဲတၢ်အူတၢ်ပီလၢကျးဒၣ်ဒီးကဲထီၣ်ဘၣ်နၤ, ဒီးနကျဲဃုထၢကၣ်ဃဲၤအိၣ်အီၤ, ကျဲအိၣ်တၢ်တဘိလီၤတၢ်တဲအီၤတၢ်လံ ဖးတူၢ်ယိာ်ကနၣ်ဒီးမ့ၢ်ဒုးမ့ၢ်ညါ ကဲ ဘျီန့ၣ်ခံဂၤန့ၣ် လဲၤထီၣ်လၢဖုသီခါဖၠါန့ၣ်, လဲၤလဲၤလဲၤတုၤဖဲသီခါန့ၣ် ဘၣ်လီၤဝဲဖုသီခါဝံၤလီၤဒီး ဖုသီခါတဲအီၤဘျီဒၣ်အံၤတကးပုၢ်ပှၤ ဒီးသုခံဂၤသုဟဲထီၣ်ဂီၤလီၤတၢ်အံၤ ပၢဆိပီဝံၤလီၤဒီး, ပှၤနၤတၢ်တဲအီၤတမ့ၢ်ဘၣ် ဖုသီခါဧၢ ဟဲထီၣ်ဒီးလၢနအိၣ်ဒီးတၢ်ဂ့ၢ်တၢ်ကျိၤအရ့ဒိၣ်အိၣ်ကဒီးလံနၤ, တၢ်ဂ့ၢ်တၢ်ကျိၤအရ့ဒိၣ်အိၣ်ကဒီးလံ ဒီးမတၤဒုးတၢ်ဂ့ၢ်တၢ်ကျိၤအရ့ဒိၣ်အိၣ်လီၤ တၢ်တဲအီၤတကးပုၢ်ပှၤ ကဲတဲသ့ တမ့ၢ်ဘၣ်လၢညါလၢခံလၢပျၢၤဒီးဘၣ်ယၤဒီး နံၣ်ပှဲၤလါပှဲၤတၢ်တလီၤဒီးပှၤညီ တၢ်တမၤတၢထီၣ်တလီၤပှၤညီ, တၢ်ခံသီသၢသီအံၤန့ၣ် တဖဲဒဲလီၢ်လံၤတဖျၢၣ်န့ၣ် မ့ၢ်တဲပြဲၢ်ဖဲန့ၣ်တၢ်ဒုးန့ၣ်, ဒီးဝဲလီၤပသ့ထၢၣ်ဒီးပှၤဒူဖိသဝီဖိဒီး ဆိးက့ဆါဘီတၢ်ကလၤဟးမနၤဟးလိာ်ကိၢ်မနၤကိၢ်အီၣ်မ့ၤအီထံတဝံၣ်လၢၤဘၣ် တၢ်တဲအီၤဖုသီခါဧၢ တမံၤမ့ၢ်ဒီးအံၤတၢ်ဂ့ၢ်ကီတခါဒီးပှၤ တဝီသးပှၢ်ဒီးအီၣ်ဒၢးလီၤတၢ်ဆူၣ်ယံာ်တဲဝဲ မီတၢ်ဆူၣ်ယံာ် ဟ့ၣ်လီၤတၢ်ကလုၢ်ဆူၣ်ယံာ်တဲဝဲဒၣ်, အံၤဒီးဃ့ဒီးတၢ်မၤစၢၤဒီးမၤတဘၣ်ယံၤဘၣ် အိၣ်ဒၣ်ဒူသဝီဖျၢၣ်ဃီယၤဒီးကီသူၣ်ကီသး, အဝဲတဲကဒါလၢပတၢ်သ့တၢ်ဘၣ်အိၣ်လီၤကတၢၢ်ဖဲဒူသဝီပူၤဂၤဒ် ပှၤဂ့ၢ်လိာ်တဂ့ၢ်လိာ်တသ့, တဲဝဲဖုသီခါန့ၣ် ဃ့တၢ်မၤစၢၤဃဲ ဃဲဃဲဒၣ် ဖုသီခါန့ၣ် ကျဲၤကျဲၤခိၣ်ကျဲၤ ကျဲၤကျဲၤ ပှၤနတၢ်ဖံးတၢ်မၤတခိၣ်ဒ်ကီမးမၢ ကီမးမၢတဲဝဲ, ကီမးဒီးကီကဲလဲၣ်နၤ တၢ်တဲအီၤဖုသီခါမံၤမီဒီးဘၣ်မၤစၢၤဒ်အသးနၤ, တဲဝဲဒၣ်သးဝဲဒၣ်သးကးတၢ်လၢထူဘ့ၣ်ယွၤဘ့ၣ်ဒီး လၢသးဂီၢ်တပၤဒီး သးသးလၢဖံးယါတယါဟီသရၣ် နဲၣ်န့ၢ်တၢ်ကျိၤတၢ်ကျဲလီၤ. မ့ၢ်ဘၣ်ဃးလၢဖီၣ်တၢ်ဝံတၢ်ကျါတဲာ်ပြဲးပီတဃာ်တၢ်တဂ့ၤတၢ်တဝါသ့ၣ်တဖၣ်န့ၣ်ဒီး တမ့ၢ်လၢသီခါတၢ်မူအဒါဘၣ်. ဘၣ်ဆၣ်သနာ်က့ဒီး ဖုဒီးတၢ်အူတၢ်ပီဒီးအိၣ်ဒီး ဖုကမၤလီၤနသု မ့ၢ်ဘၣ်ဃးလၢလဲၤဖီၣ်တၢ်တဲပြဲးယၤ မ့ၢ်တၢ်ဝံတၢ်ကလၤန့ၣ် တၢ်တဲအီၤ ဖုကၠီၤကျီၤဒီးကနၣ်ဃီကွၢ်ဝဲဒၣ် ဖးတူၢ်ယိာ်မဲာ်သၣ်, တူၢ်ယိာ်, ဖုသီခါဒီးအူဂ့ၤလံဧါဒီး, ဖုသီခါကွၢ်, လဲၤတကးပှၤပှၤ နပဒိးပဒ့ၣ်န့ၣ်တဲအီၤဒီးယဂ့ၢ်ဒီးမတၤဒ်လဲၣ်နၤဟါ, ဖုကၠီၤကျီၤကွၢ်, မ့ၢ်ဘၣ် မ့ၢ်ဘၣ် တၢ်တၢ်ဖု, ယတဲအစှၤကျါတၢ်လဲၣ် တၢ်တၢ်တၢ် လီၤဝဲတနံၤန့ၣ် ကွၢ်ဖုသီခါမဲာ်သၣ်ဒီး ဖုသီခါ, ပှၤနတၢ်အူတၢ်ပီခါန့ၣ် မ့ၢ်ဘၣ်ကကဲထီၣ်ဒီးနၤဟါ, ပှၤနမၤလၢညါတဘျီ အပှၤထွံၣ်တၢ်ယိာ်တဒုလၢဂဲၤပှၤ, နမၤပာ်သ့ထုးဒီးနဘီသိၣ်ဝံနါဒုဒု အၢ ဃဲၤပဲနၤ ဟးထီၣ်ကဘံဘံကပၤပၤ, လဲၤလၢမဲာ်ညါသၢခါ ဂုၤလီၤလီၢ်ခံခံခါ, ဒီးကွၢ်ဘၣ်သးနံၤ မၤဒီးလၢနဟ့ၣ်ဒီးယၤလၢ အဝဲဒၣ်နတဲမနုၤလဲၣ် နပနၢ်ဒ့အီၤတၢ်ခံဒုန့ၣ် ပနၢ်ဒုဒီးဘီၣ်ဒုဒီးဘီၣ်ပသ့ထုးဒီးထီမိၢ်တီတီဒုန့ၣ် ဟဲဖီလီၤကစၢ်လၢနဟးဒီးကးကၢကးကၢ, မ့ၢ်နကဟ့ၣ်ဒီးပှၤတၢ်အူတၢ်ပီတဘျီညါဒီး ဘၣ်ကလိာ်ညါနၤ တၢ်တဲအီၤဖုသီခါဧၢ, မၤဒ်သိးလၢညါတဂ့ၤ ပှၤနမၤပပီလဲယီၤ တၢ်တဲအီၤဖုသီခါဧၢ ပကသံဖျိးနၤ တၢ်တဲအီၤ, ဖုသီခါကွၢ်န့ၣ် လၢညါတဘျီန့ၣ် တၢ်ကဲထီၣ်သးလၢ accident မး တၢ်တဲအီၤ ဟဲကဲသးလၢတလံၤတပျၢ်လီၤ, သးဟ့ၣ်လီၤနၤတၢ်အူတၢ်ပီတခါ, ဒီးသးဟ့ၣ်လီၤနၤတၢ်အိၣ်ဖှိၣ်ခံဒုန့ၣ် သးဟံးန့ၢ်ဘၣ်ကမၣ်တၢ်လီၤ, မ့ၢ်တၢ်တဘျီညါဒီး ဖးန့ၢ်ဖးန့ၢ်တဝဲလီၤတံၢ်လီၤဆဲး, တမ့ၢ်ထဲန့ၣ်တၢ်ဝံတၢ်ကျါယိာ်ဘၣ်, ဒ်သိးလၢတ့ပြ့ၢ်ပိာ်တဃာ်တၢ်အၢတၢ်သီဆူဖျဲၣ်ဆူၣ်ဆူၣ်န့ၣ် မ့ၢ်ဘၣ်ဒီးတၢ်အူတၢ်ပီဖဲတပိာ်ခံပိာ်န့ၣ် ကဲထီၣ်ကိးထံၣ်တဝဲဒၣ် နီၢ်ကီၢ်နီၤ, နီၢ်ကီၢ်လီၤ ဖုသီခါန့ၣ် တလံၣ်တၢ်ဘၣ်တၢ်တဲအီၤ တဘျီန့ၣ် ဖုသီခါန့ၣ်ရိးထီၣ်ပၠးဝဲသ့ၣ်ခံဂၤန့ၣ် တၢ်အူတၢ်ပီလံ လၢကဘၣ်လဲၤဖီၣ်ဝဲတၢ်ဝံတၢ်ကျါန့ၣ်, ပှၤခံဂၤန့ၣ် ကွဲးနီၣ်လီၤလၢလံာ်ပူၤတဂၤတအိၣ်ယဲ နၢ်ကွဲးယၤကွဲး နၢ်ကွဲးယၤကွဲး ကွဲးတုၤထဲလဲၣ် ကွဲးတုၤထီၣ်လီၤသ့ၣ်ညါဘၣ် ဖုသီခါရိးရိးရိးဝံၤလီၤန့ၣ်, ပှၤခံဂၤန့ၣ်ဒီး ကဘၣ်မၤလိတၢ်ဒီး မ့မ့ၢ်ဘၣ်ဃးလၢတၢ်တနံၤညါဒီး ခဲမဟါကီးဒီး ကဘၣ်လဲၤဖီၣ်ဝဲဒၣ်တၢ်ဝံတၢ်နါလီၤ. တဘျီန့ၣ် ဖုသီခါဖုၣ်ဒုးတပၢၤဟီၣ်ခိၣ်ဖျၢၣ် တပၢၤဟီၣ်ခိၣ်တဖျၢၣ်န့ၣ်ဒီး မ့မ့ၢ်ဒ်သိးတပၢၤဟီၣ်ခိၣ်မုၢ်ဆ့ၣ်မုၢ်ဂီၤဒီး ကဘၣ်ဖးဒိၣ်ဝဲယဲ ကနဲသိးပှၤဖီတၢ်တဖျၢၣ်ယဲ, ဒီးဖုသီခါဟ့ၣ်လီၤတပၢၤဟီၣ်ခိၣ်တဖျၢၣ်န့ၣ် တၢ်တဲဝဲဒၣ်အနဲသိးစုခိၣ်သးလီၤဒိၣ်န့ၣ် ထူၣ်မီတစဲးဖိလီၤနၤဧၢ, အဟ့ၣ်ဝဲတပၢၤဟီၣ်ခိၣ်လၢန့ၣ် နရိးတၢ်အူတၢ်ပီမ့ၢ်ဝံၤန့ၣ် နဖီၣ်ပုနုာ်ဒၣ်ဖဲ တပၢၤလၢအပူၤတဲဝဲဒၣ်, တဘျီန့ၣ် ဖုသီခါထုးန့ၢ်န့ၣ် အ့ကွဲးတဘ့ၣ် မ့ၢ်ဝံၤန့ၣ် နကါဘၢဒီးအ့ကွဲးတဘ့ၣ်အံၤ တၢ်တဲအီၤ, အိၣ်ခံဂၤန့ၣ်ကွၢ်လီၤဒီး အၢဒီးဖုသီခါ မ့ၢ်နစံၣ်နၢ်လဲၣ်လၢဧါဒီး နမၤဒီးတပၢၤဟီၣ်ခိၣ်ဖျၢၣ်အပံၣ်လံကံလီၤဒီး ပဂီၤနုာ်တဲပြဲကကြီလၢအဒၣ်ဧါ, နကွၢ်လၢနအ့ကွဲးတဘ့ၣ်န့ၣ် အပီဖျါပီဖျါလၢလီၤကဒုလၢာ်လံဒီး ဒ်အံၤဘၣ်စံးဘၣ်ကပျဲၢ်နၤဖု, တၢ်အံၤသုသ့ၣ်န့ၣ်ဒ်သးဝံၣ်သီခါဒံးဖဲလဲၣ်ဟါ, သရၣ်သမါမ့ၢ်တဲသုန့ၣ် မ့မ့ၢ်န့ၣ်မ့ၢ်, မ့ၢ်သူန့ၣ်သူ, မ့ၢ်ဝါန့ၣ်ဝါ, အအံၤ ဟံးန့ၢ်န့ၣ်လုၢ်တၢ်အူတၢ်ပီခါအံၤန့ၣ် ဘျီန့ၣ် ဘံတံၢ်အခိၣ်မူနီၢ်န့ၣ် ကဲထီၣ်ကိးထံၣ် ဝဲခံဂၤန့ၣ်ကွၢ်လီၤဒီး မ့ၢ်ဘၣ်ဃးဖးတူၢ်ယူၤကတဲထီၣ်တၢ်ဒီး တၢ်အံၤဖဲလဲၣ်ဖုသီခါ, ဖုကၠီကျီကွၢ်လီၤကဲတူၢ်ယူၤ, နတလိၣ်တဲအါတဲကၢ်လၢတဂ့ၤ, ဖုသီခါမ့ၢ်တဲနၤအသူန့ၣ်အသူ အဝါန့ၣ်ဝါ, မ့မ့ၢ်န့ၣ်မ့ၢ်, တလိၣ်တဲအါလၢတဂ့ၤ, ဖုသီခါန့ၣ် ကဘၣ်က့ၤဝဲနုာ်လၢအခါပူၤဒံး တၢ်တဲအီၤ ဖုသီခါကွၢ်ဝဲ နန့ၣ်လီၤ တၢ်တဲအီၤတကးပူၤဘၣ် နသ့ၣ်ညါဖုသီခါသးဂ့ၤမး, ဖုသီခါန့ၣ် ကဲ တမံၤမ့ၢ်ဒီး ဖုသီခါက့ၤဝဲနုာ်လၢခါပူၤလီၤနီၤ တဝဲကိးစိးကိးစဲးလီၤတဂ့ၤအီၤ, ဒီး ဖုသီခါရၤဒီးနတၢ်အံၤဖဲလဲၣ်နတၢ်အံၤဟါ, ဒီးဟ့ၣ်ကူၣ်ဟ့ၣ်ဖးသးယဲသု ဖုသီခါတၢ်တဲအီၤ ဟ့ၣ်ကူၣ်ဟ့ၣ်ဖးသုသ့လၢၤဘၣ်တဝဲဒၣ်, သးမူသးဒါအိၣ်လံသးဟ့ၣ်လီၤသုမူဒါန့ၣ်, သုတၢ်ဟ့ၣ်ကူၣ်ဟ့ၣ်ဖးန့ၣ် သုကစၢ်ကဘၣ်ဆိကမိၣ်က့ၤလီၤ, တကၢဒီးက့ၤဒီးက့ၤဝဲနုာ်ဖဲခါပူၤန့ၣ် ပ့ၤထံအခံကြီ ဖးတူၢ်ယူၤကွၢ် ဂ့ၤဂ့ၤမးခိၣ်ယဲနၤဧၢ, ကဲကဲကဲ, ဂ့ၤခိၣ်ဂ့ၤနၢ် ကျဲၤကျဲၤခိၣ်ကျဲၤကျဲၤနၢ်ဒံးအပိၢ်သ့ၣ်ညိခွံလါခိၣ်တဂ့ၤ ကဲဖျီတခီတၢ်တဲအီၤ ဘၣ်က့ၤကတဲာ်ကတီၤထီၣ်ဘၣ်သးယဲ, ကွၢ်ခံဂၤန့ၣ် တကၢဒီးက့ၤဒီးဝဲဟဲက့ၤဟဲက့ၤလၢကျဲဒီး ဖုကၠီကျီတဲအီၣ်ဖုသီခါဂ့ၢ်လံနၤဧၢ, ပှၤတၢ်တဲအီၤတူၢ်ယူၤတၢ်လံ မ့ၢ်ဘၣ်ဃးလၢဖုသီခါတဖၣ်မ့ၢ်သးဘၣ်ဃုတၢ်ကတိၤဖဲလဲၣ် သးကဘၣ်တဲအီၤန့ၣ်, အဝဲမ့ၢ်ဟူးထီၣ်ဟူးထီၣ်က့ၤဖဲခါပူၤ မ့ၢ်အခါတဖျၢၣ်မ့ၢ်ဘၣ်သးလၢအတၢ်ကစံၣ်တၢ်ကလီၤမၢ်န့ၢ်အီၤဃီဒၣ်အံၤ, မ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤဒီး ယဘံတ့ၢ်လၢဖၠၣ်တဖၣ်ယဲလံ, တၢ်အံၤသီခါလီၤကလီကလီကလီတဝဲ, အဝဲတဲယၤလၢဖးတူၢ်ယူၤတဲအီၤ တဲရ့တဲရ့တဝဲ ကတဲတိၢ်ကတဲဘါဒီး ဖုသီခါထဲကတဲမးတၢ်အူတၢ်ပီဆူၣ်ဂ့ၤတဆူၣ်ဂ့ၤ ကဲန့ၣ်ပသရၣ်သမါတဂၤလီၤမး တၢ်တဲအီၤဖု, ဘၣ်မနုၤဃိလဲၣ်နတၢ်ခါခါအံၤနကွၢ်ဒံး, တၢ်ဟ့ၣ်ဝဲတၢ်အူတၢ်ပီ, မ့ၢ်တဲလၢတကျၢၤနာ်က့သ့ၣ် ပှၤ, တဲဖိဆၢမၤပူၤဖျဲးသးသးသမူ ပီပူၤပီပူၤယံလီၤ ဘၣ်ဒီးတၢ်အူတၢ်ပီမ့ၢ်တအိၣ်ဒံးဘၣ်ဒီးသံညီက့ၤဧါတဲနၤ ဖုကၠီကျီတၢ်တဲအီၤမ့ၢ်ကနၣ်ဒီးလၢနတဲဒ်အဘၣ်ဒီးယဲ, ဒီးအဂ့ၤဂ့ၤဒီး ပဖုသီခါလီၤ, အတဂ့ၤဘၣ်ဂ့ၤ ပဖုသီခါလီၤတၢ်အံၤ မၤတဘၣ်ဘၣ်, ကဲက့ၤတခီတဝဲ, တဘျီန့ၣ်ခံဂၤန့ၣ်ဟဲက့ၤလံ, ဟဲက့ၤဟဲက့ၤတုၤဘ့ၣ်ဟံၣ်လီၤန့ၣ် ကတဲာ်ကတီၤဝဲတၢ်ဖိမီၤဖိလံ, တဘျီညါဒ်တၢ်တဟါညါဒီး ကလဲၤဖီၣ်တမူဒံးန့ၣ် ဖီၣ်ပူၤန့ၣ်ဖဲတပၢၤပူၤဒီး ထိၣ်လီၤထူလၢထံကျါပြးလဲၣ်ဝဲဒီး, ပှၤခံဂၤန့ၣ်န့ၣ်ပာ်သးဖးန့ၢ်လီၤနၤဧၢ တုၤလၢကတဲာ်ကတီၤသးဝံၤလီၤန့ၣ် ခံဂၤန့ၣ်ထွဲထီၣ်ခီၣ်လၢသဝီကတီၢ်ထံးဒီးထီၣ်ဖဲ သဝီချၢန့ၣ်, ခံဂၤန့ၣ်လွဲၤလံ, လွဲၤ, လွဲၤလၢခဲန့ၣ်ကဘၣ်လၢ မုၢ်ဃ့ၢ်လီၤ4 နၣ်ရံၣ် 5 နၣ်ရံၣ်လံ, အတဘျီန့ၣ် လဲၤတုၤမးဖဲဒဲလီၢ်လံၤတဖျၢၣ်န့ၣ် ပှၤဒဲလီၢ်လံၤဝဲန့ၣ် တၢ်လီၢ်လံၤဖီၣ်ဃာ်တဲကဲလၢအဒဲဖျၢၣ်န့ၣ် ဖးဒိၣ်ဒုးဖးဒိၣ်ဖိညါက့နၤဧၢ, ကဲ တၢ်တဲအီၤတိၢ်ယူၤ, တမံၤမံၤန့ၣ် ပျၢ်လီၤတၢ်နီၢ်လွံၢ်တၢၣ် ပကမၤလီၤဝဲတၢ်တၢ်အူတၢ်ပီစံကွၢ်လီၤ တၢ်တဲအီၤလုၢ်ကွၢ်လီၤ. ပှၤဖးတိၢ်ယူၤလဲၤကျီန့ၢ်သ့ၣ်ဘ့ၣ်တၢ်ကတီၢ်ထံန့ၣ် မၤန့ၣ်ဖဲန့ၣ်လွံၢ်နၢၣ် တဘျီန့ၣ်ပျၢ်လီၤတၢတၢတၢ တၢတၢတၢ တၢတၢတၢ, ပှၤပျၢ်လီၤလွံၢ်တၢၣ်ဝံၤလီၤန့ၣ်, ပှၤခံဂၤန့ၣ်ဒ်လၢကျိၤလၢကျဲလၢသုးညူၤသုးပှၢ်အံၤလီၤ. ပှၤမ့ၢ်တသ့ၣ်ညါဂ့ၢ်ကျိၤဒီး ပှၤဆိကမိၣ်လၢသရၣ်တၢ်အူတၢ်ပီ ဒီပျဲၢ်ဒီသရၣ်ခံဂၤအံၤ ပျၢ်သးခံက့န့ၣ်လီၤ. ပှၤခံဂၤန့ၣ်ရိးတၢ်အူတၢ်ပီန့ၣ် ကဝီၤလီၤဝဲစ့ကွီၤလုၢ်န့ၣ် ပှၤကဝီၤဒီးကဝီၤ ကဝီၤဝဲဝံၤလံဝံၤလံ, ပှၤတဘျီန့ၣ် ပှၤဆ့ၣ်နီၤအိၣ်ဘှံးသးအူကလံၤနၤ, ကဲတၢ်တဲအီၤတိၢ်ယူၤ, မုၢ်န့ၣ်အိၣ်ဒီးက့ၤလၢကလီၤနုာ်လၢကစၢၢ်ချၢလီၤ ခီတုၤလၢမုၢ်နၤတၢ်ခံးမး ကွၢ်စးဝဲထံၣ် မ့ၢ်တဲပြဲၢ်လီၤတိၤသံဘိသ့ၣ်ရၢအံၤ မ့ၢ်ဟဲမၤတၢထီၣ်တၢလီၤတၢ်အံၤ မ့ၢ်အဆိကမိၣ်ဝဲလၢအဘၣ်လဲၤဒိသ့ၣ်, မၤထီၣ်ဝဲ မၤထီၣ်ဝဲ, ခဲမၤကီးဒ်ထံၣ်ဘၣ်ပာ်ထီၣ်ဟီထီၣ်ဝဲ. ပှၤခံဂၤန့ၣ်ဒ် ကွၢ်လိာ်သးဒ်ဖးန့ၣ်လီၤဒီးခံဂၤန့ၣ်, ပှၤဆ့ၣ်နီၤတဲတကိးဒၣ်နံၤနူၤ နံၤနူၤမ့ၢ်တဲလၢပန့ၣ် ပတုၤလၢမုၢ်နၤတၢ်ခံးနၤဧၢ, 7 နၣ်ရံၣ်ဘျဲၣ် 8 နၣ်ရံၣ်လံ, တထံၣ်လၢတၢ်ဟဲလီၤဘၣ်စ့ၢ်နၤ, အ့ဟ့ၣ်, ခံဂၤန့ၣ်ကွၢ်သးမ့ၢ်သး ဖုအဝဲဒၣ်ဖးတိၢ်ယူၤကွၢ်တၢ်ဖုကၠီၤကျိာ်မး ကဲတဲဝဲဖု, ဖလီၤ, ပှၤတဲမုၢ်မုၢ်ဟါလီၤတုၤလူၤဆ့မၤဆ့တဲပြဲၢ်ဟဲလီၤဘၣ် တဲပြဲၢ်တၢ်ဟဲထိၣ်လီၤဖျါသးဖျိးနၤ တၢ်တအိၣ်ဘၣ်ဟါ, ဟ့, တၢ်လံ, အတၢ်တအိၣ်ဘၣ်တမ့ၢ် အတၢ်အိၣ် အတၢ်အိၣ်, အတၢ်ပျံၤဘၣ် အပျံၤဘၣ် သ့ၣ်ညါလၢပတၢ်အူတၢ်ပီကၠီဆူၣ်, အပျံၤဘၣ် အပျံၤဘၣ်, သရ့သရ့ ပှၤကန့ၣ်လါကပီၤလီၤ ခဲက့ၤပီပီ, က့ၤပီနီၤ, ဖဲကတီၢ်ထံးန့ၣ် တၢ်တွဲတၢ်ဒွဲၣ်ပၠးလၢပနဲဖဲန့ၣ်တဘိဒ့နဘိအံၤလီၤ, ကဲဖုလံၤကွၢ်နီၤ, ဖုကစးထီၣ် ရဲၣ်ထီၣ်ကြဲးထီၣ်ဒါဒ်ဧဲ, ပှၤကၠိဖိန့ၣ် ဖုကၠီၤကျိာ်တဲ, ဟဲ, တဲပြဲၢ်ပျုၤတဲပြဲၢ်စၢၤ, ဟဲ, နအိၣ်ဖဲလဲၣ်ဟဲလီၣ်ဖျါသးဒ်ဧဲ နအိၣ်ဒီးတၢ်လီၢ်တၢ်ကျဲဖဲဒီး တမ့ၢ်လၢနအိၣ်ဂ့ၤနအိၣ်ဝါနီတကဲးကဲးဒီး, မ့ၢ်နလီၤပျၢၤသ့ထၢၣ်တပျၢၤထၢၣ်ဒီး ပှၤကူပှၤကညီပှၤဒူဖိတဝီဖိပှၤဘၣ်ပျံၤတၢ်ဒီး ပှၤဆိးက့ဆါဘီ, မ့ၢ်သုဆိကမိၣ်သးလၢသုမ့ၢ်ဃံညၣ်ဝါယါညါ ဟါ, ဟဲလီၣ်ဖျါနသုသးဒ် ယကကုၢ်နခိၣ်သၣ်ဃံမ့ၢ်ဒ်, ပှၤတဲပီၣ်ကတၢၢ်လၢၤနီၤ, ဖဲမဲာ်ညါဖဲန့ၣ်တဘိတယၢၤန့ၣ်, ပာ်အၢထီၣ်လၢတဲပြဲၢ်ဒုးနၤ, ဝဲဒုးတၢ်တဒုန့ၣ်န့ၣ် အသးနံၣ်သးလါတခွ့တခွါဒီးဖုကၠီၤကျိာ်ယံလီၤ မဲာ်သၣ်ဒ်လီၤပျံၤလီၤဖုး, ဝဲ, ပှၤတူၢ်ယဲဖုကၠီၤကျိာ်ကွၢ်ဒ်ယံလီၤ ပှၤညါထံဝဲထံ, ကြီနၤ, တၢ်နံၤသီၣ်လံနီၤ, နသုခံဂၤသုကဲမၤတၢ်လဲၣ်ဟါ, သုဟဲဖဲတၢ်လီၢ်တၢ်ကျဲဝဲန့ၣ် သုတပျံၤတၢ်ယၤ, ဟါ, ဖုကၠီၤကျိာ်ကွၢ်တၢ်, ပှၤဒ်သိးယၤန့ၣ် ယဘၣ်ပျံၤတၢ်, ယမ့ၢ်ပျံၤန့ၣ် ယကဟဲလၢနအိၣ်ဧါ, ဟါ, တၢ်အံၤသရၣ်တၢ်အူတၢ်ပီသရၣ်နီၤ, နအဲၣ်ဒိးဘျးဒီးတၢ်အူတၢ်ပီမ့ၢ်ဒ်မလဲၣ်, ဟါ, တမ့ၢ်စ့ ဘၣ်လီၤနဘၣ်ဟးလီၤပှၤဒူဖိသဝီဖိတဘၢဘၢန့ၣ်, မ့ၢ်သုတၢ်သ့ၣ်ညါသုတၢ်ပာ်ကဲတအိၣ်ဘၣ်ဟါ, သုမိၢ်သုပၢ်တသူၣ်သုဘၣ်ဟါ, ဟါ, တဲပြၢဒုးနကွၢ်လီၤ, အ့ မ့ၢ်နသုခံဂၤမ့ၢ်သုထးခိၣ်သ့ရၤလဲၣ်, ဘၣ်လီၤ, ဝဲပကဲဒၣ်တဲပြဲၢ်ဒီး ပမူပဒါအိၣ်လၢ ပကဘၣ်ဟဲလီၤပှၤကူပှၤကညီလီၤဒီး, ပမ့ၢ်တလီၤပှၤကူပှၤကညီဘၣ်, တဲပြဲၢ်မံၤဟးဂီၤလၢာ်ဝဲသု, ဘၣ်လီၤလီၤတအဲၣ်န့ၣ်, သုကမၤယၤမနုၤလဲၣ် ဖုကၠီၤကျိာ်တၢ်တဲအီၤကဲ, ယဟဲတဲလၢနသုလၢအမုာ်လီၤနီၤ, လၢတၢ်မဲာ်နံၤမဲာ်အံၤလီၤ, သုအဲၣ်ဒိးလၢသုမ့ၢ်ထံလီၤတမ့ၢ်ဝဲလီၤ, ဟါ, ကဲ, တဘၣ်လိၣ်ဟဲလီၤပှၤဒူဖိသဝီဖိတဂၤဒီး အိၣ်က့ၤလၢသုလီၢ် အိၣ်က့ၤလၢသုကျဲန့ၣ်နၤဟါ, ဟါ, နထံၣ်ဧါအံၤ, တဲကတၢၢ်န့ၣ် ဖုကၠီၤကျိာ်ကၠီထီၣ်ဝဲဒၣ်ထူၣ်မီၤတမီၤ ပကၠီထီၣ်ဝဲဖဲတပၢၤဟီၣ်ခိၣ်ဖဲဖုသီခါဟ့ၣ်လီၤန့ၣ်, ကၠိဖိန့ၣ်တဲပြဲၢ်ကွၢ်လီၤ, ဘၣ်လီၤ, နမၤလီၤထူၣ်မီၤတမီၤဘၣ်လီၤတဝဲ, ဟ့, တၢ်အံၤထူၣ်မီၤဧါ ကွၢ်မ့ၢ်ထံတဝဲ တၢ်ဟီၣ်ခိၣ်သပၢၤနီၤ, ယကဖီၣ်ပုၢ်နုာ်နၤဖဲတပၢၤပူၤနီၤတဲအီၤ တပၢၤလၢန့ၣ်ဘၣ်ကကြီတဝဲဒၣ်, ဖီၣ်ချံးချိးသ့န့ၢ်နၤဖဲတပၢၤလၢဒ်ကြီတကဲဘၣ်တၢ်တဲအီၤ, မ့ၢ်ဧါ, ကဲ, မ့ၢ်န့ၣ်တမံၤတမံၤဒီး, မ့မ့ၢ်ယၤတဂၤဒ်တဲဘၣ် မ့ၢ်အိၣ်ဒီးယဖှဲးစ့မး နပုၢ်နုာ်ကကြီနတပၢၤဖျၢၣ်န့ၣ်, ဟါ, ဝဲ, ဖု, အိၣ်ဒီးဖှဲးစ့ဒီးပှၤတဂၤ, သ့ၣ်ညါဘၣ်ဒီး ဆိကမိၣ်သးအိၣ်တဂၤလီၤမ့ၢ်ဧါ, ဖုကၠီၤကျိာ်တၢ်တဲမ့ၢ်ညါ တဲလံတဂ့ၤနီၤ, နအိၣ်တဂၤနတဲလၢအိၣ်တဂၤဝံၤဧါ တဲလၢနဖှဲးစ့, နကတဲဒူထီၣ်နသးယဲန့ၣ် ဟဲ တဲပြၢဒုးန့ၣ်တၢ်တဲဟဲ, တဲအါတဲကးတမုၢ်လၢ်ခွါခွါ, ကၠိဖိန့ၣ် တဲပြၢဒုးန့ၣ် အတၢ်ကွ့ထီၣ်ကလံၤဒံး လၢကွ့ကလံၤန့ၣ်, ပှၤဖိမ့ၢ်န့ၣ် ဖဲတၢ်ခိၣ်တၢ်ဃၢၤန့ၣ် တဲပြဲဖျါထီၣ်ညါတဒုတဒု အိၣ်ညါဒု 20 30 ညါန့ၣ်, ပှၤဝံဝၤကျါပိာ်မုၣ်အဖိဒံဖိသၣ်သူၣ်က့သးပှၢ်ဖျါထီၣ်ညါဒီဖှဲးန့ၣ်, ဟ့, ဖးတိၢ်ယူၤလၢဖုကၠီၤကျိာ်န့ၣ် ဖၢမၤဆၢဖုဒီး ဖုကၠီၤကျိာ်ကထၢၣ်ညါရီၤန့ၣ်, ဟ့, ဖးတိၢ်ယူၤကွၢ်ဒီး ဟဲလၢဖု နကဆၢထၢၣ်ဘၣ်လီၤ, ဟ့, ခးချံလီၤဘၣ် ခးချံလီၤဘၣ်တဝဲ, ကနၣ်မ့ၢ် အဝဲစ့မ့ၢ်တပျ့ၤဘၣ်ဒီး ဘၣ်တခွ့နၤဧၢ, ဖုကၠီၤကျိာ်ဂဲၤထၢၣ် ဖးတိၢ်ယူၤဂဲၤထၢၣ်ခးချံအီၤလံ, ဖုကၠီၤကျိာ်ကွၢ်ဒီးဖျဲး, ဝ့ၢ်သူညါဒီပြၢမ့ၢ်ကဲ ဒူသဝီအိၣ်ဖဲဘျီနၤဟ့, သိၣ်တဒုဒီးခံဒုဘၣ်လီၤ သုမၤဒီဒုဒီထၢမ့ၢ်ဘၣ်လီၤ. ဟဲ နတဲနဖီၣ်ပုၢ်နုာ်ဖဲတပၢၤပူၤမ့ၢ်ဧါ, ကဲဖီၣ်ပုၢ်နုာ်ထံၣ်တဝဲဒၣ်ကွၢ်စၢ်ဘျး, သုဖီၣ်ပုၢ်နုာ်မ့ၢ်တန့ၢ်ဝဲဒီးသုဒွးဘၣ်, တၢ်ကဒဲသုမဲာ်တၢ်တဲအီၤ, ဖုကၠီကလီတၢ်တဲအီၤအိၣ်ခိး, ယတဆိကမိၣ်လၢနသုအိၣ်ဒီဒူၣ်ဒီထၢဒီး, ဒၣ်ဝဲနဝါ တိၢ်နီၣ်ဃာ်မၤလၢခံတဘျီ, ယကဟဲက့ၤဒံး တဲပြဲၣ်ကွၢ်ဝဲ နကဟဲက့ၤဒီးနၤန့ၣ်, ဟါ, နသုခံဂၤတမ့ၢ်လၢသုဟဲ, လၢသုတဲမ့ၢ်သုတၢ်အူတၢ်ပီအိၣ်မ့ၢ်ဧါ သုဟဲမၤလီၤနံၤတၢ်လီၤဒီး, အိၣ်ခိးအိၣ်ခိးတဝဲဒၣ်တိၢ်နီၣ်ဃာ်, ကဲကၠီၤကျီၤစံၣ်ဃီတဝဲ, နစံၣ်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 ယစံၣ်လီၤတဝဲ, တကတၢၢ်န့ၣ် ဖုကၠီၤဝဲဒၣ်ဖုကၠီၤကျီၤန့ၣ်စံၣ်လံ, ဖုကၠီၤကျီၤစံၣ်ဒီးစံၣ် စံၣ်ဒီးစံၣ် ပှၤဖးတိၢ်ယူၤတၢ်ဟဲ ဖုဃီယသုတဝဲ, ပှၤဖးတိၢ်ယူၤစံၣ်လူၤဖၠးလံ စံၣ်ဒီးစံၣ် စံၣ်ဒီးစံၣ် စံၣ်စံၣ်စံၣ်က့ၤတုၤမးလၢဟံၣ်နၤ, ပှၤက့ၤတုၤလၢဟံၣ်လီၤဒ်န့ၣ် တဲပြဲၣ်ကွၢ်န့ၣ် ဂံၢ်ဂံၢ်မးခိၣ်အီၣ်ပှၤနီၤ, ပှၤခံဂၤအံၤဆိကမိၣ်သးလၢကဒူကကိး, ပှၤထီၣ်လၢယဖှဲးစံဒ်လီၤမၢ်ကၠီ, ကဲကဲကဲ ဖိသ့ၣ်လံၤသ့ၣ်တဝဲ, က့ၤလၢတဂၤလၢလီၢ်က့ၤလၢကစၢ်ကျဲ, ပှၤတဲပြဲၣ်န့ၣ်လီၤမၢ်ဝဲလၢလီၢ်ကျဲန့ၣ်, ပှၤဖးတိၢ်ယူၤဒီးဖုကၠီၤကျီၤဟဲက့ၤစံၣ်တုၤလၢဖုကၠီၤကျီၤဟံၣ်န့ၣ် ဖးတိၢ်ယူၤတၢ်တဲအီၤဖု, ဝဲဒၣ်နစံၣ်ဒိၣ်ခိးသးလၢတဝဲဒၣ် တၢ်သီၣ်တၢခွဲးတံၢ်သးယဲၢ်သ့ၣ် မ့ၢ်စံၣ်စံၣ်ဒ်သိး နစံၣ်လၢမဲာ်ညါမးမးနၤ နမၤတၢ်တကွဲး, သ့ၣ်ညါဘၣ်တဝဲဒၣ်, စံၣ်နီၤက့ၤသ့ၣ် တမ့ၢ်ယပျံၤဘၣ်မး ယကဟဲက့ၤကတဲာ်ကတီၤဘၣ်သးတဝဲဒၣ် ခဲမုၢ်ဆ့ၣ်မးကလဲၤထီၣ်လၢဖုသီခါအိၣ်တဘျးဖိတဝဲ, ပှၤဖုသီခါဖါအံၤဒီး, မ့ၢ်ဟ့ၣ်ဝဲတၢ်ခါအံၤ, မ့ၢ်ကလဲၣ်နၤ မ့ၢ်ဂဲၤလိာ်ကွဲဝဲဟါ ဟ့ၣ်ဒီးဟ့ၣ်တပၢၤဒ်သိး မုၢ်ဆ့ၣ်မုၢ်ဂီၤဖးဒိၣ်ထီၣ်ဒ်သိး ဖီအီၣ်မ့ၤဖီအီၣ်တံၤသ့ဒ်သိး ကတံၤလၢပှၤလူလီၤထံဖိမနၤဖိ, တၢ်အဝဲနဲၣ်သိးစုခိၣ်သးဘျီ, ပျဲခဲမုၢ်ဆ့ၣ်ဒီး ဘၣ်လဲၤထီၣ်လၢအိၣ်ဘျးဝဲ, တဘျီန့ၣ်ခံဂၤန့ၣ် မံအိၣ်သကိးဖဲန့ၣ်တနၤဒီး, မံဒီးဖဲဝဲဖုကၠီၤကျီၤဟံၣ်န့ၣ်, မံဒီးမံ, မံဒီးမံ, မံဒီးမံနၤ မံ, မံမံန့ၣ် ပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ, ပှၤပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် ခံဂၤန့ၣ် တကၢထီၣ်ခံဒီးလဲၤထီၣ်လၢသီခါဖၠၣ်န့ၣ်, လဲၤလဲၤတုၤဝဲသီခါဖၠၣ်လီၤ ဘၣ်လီၤဖုသီခါမုၢ်နီၢ်နီၢ်, ဖုသီခါဒီးပၢၢ်ဆိဝံၤလံ, ပှၤလီၤ ဖုသီခါကွၢ်အီၤပျီၢ်ဒၣ်အံၤ ဖုသီခါ, ဖဲလဲၣ်တၢ်တဲအီၤတကၢ်ဖုပှၢ်, ကဲထီၣ်လီၤမ့ၢ်ဧါ အကဲထီၣ်ပျုၤကဲထီၣ်ကၠိဘၣ်, ကလီကလီတဝဲဖုသီခါ, အကဲထီၣ်ဝဲလဲၣ်တၢ်တဲအီၤ, ဒၣ်ဒ်န့ၣ်နမၤဝဲလၢဒ့ခံဒ့ခံမးမးဒီးပ့ၢ်ဘၣ်လဲၣ်ဖုသီခါ, ဒီးဘၣ်လီၤ, တကဲထီၣ်တဝဲ, ကဲထီၣ်သ့ဧါ, တဲပြဲၣ်ဒီးအိၣ်ဒီဒူၣ်ဒီထၢအိၣ်လၢအဒု 20 30 လီၤလီၤဝဲသဝီဖိဒီတဝီညါဒီး, နဟ့ၣ်ထူၣ်မီနဲသိးထူၣ်မီလီၤဘျီ လဲၤဖီၣ်ပုၢ်နုာ်က့လဲၣ်ဖုသီခါဒၣ်အံၤ, နနမၤဆးကျးဒၣ်ကဲန့ၣ်တဂ့ၤဒီးတၢ်အံၤ ယဃုပကသံဖျိးမးဘျီဘျီ, ဒီးသ့ၣ်ညါ, ဒီးသုဟဲလၢသးအိၣ်ဒီးသုဟဲ, ဟ့ၣ်ဒုးသုတၢ်အူတၢ်ပီဝံၤဒီး, သုတတဲယဲၢ်တဲပြဲၣ်ပှဲၤဒုပှဲၤဒု က့မ့ၢ်သးအိၣ်တဒုလီၤဒီး, သုတတဲဆိဘၣ်ဒီး ပကကျၢၤဧါ ဖုသီခါတဲအီၤ, သ့ၣ်ညါဘၣ် ပှၤန့ၣ်ပတကျၢၤယဲၢ်ဘၣ် တဝီသးပှၢ်ဒီးပှၤဒူဖိတဝီဖိတဲဝဲက့န့ၣ် က့မ့ၢ်သးလၢအိၣ်တဒုယဲၢ် အတၢ်အိၣ်ဒီကရၢလီၤ လဲၤမၤကဲထီၣ်ပှဲၤဘၣ်ဖုသီခါ ကဲ, ဖုသီခါတၢ်တဲအီၤ မ့မ့ၢ်ကဲန့ၣ်ဒ်ဂ့ၤလံ လိာ်ကိၢ်လီၤတဂ့ၤ ယကတဲာ်ကတီၤဘၣ်န့ၢ်သုလၢသီတမံၤဒီးလံတၢ်တဲအီၤ, ဟါ, မ့ၢ်ဧါတဝဲ, ကတဲာ်ကတီၤမနုၤဒုလီၤ, ဖုသီခါန့ၣ်နဲၣ်အီၤလၢ ဖၠၣ်ကရၢၢ်ထံးအိၣ်ဒီးဝဲဒၣ်ဖီကျိးဖဲန့ၣ်တကျိးန့ၣ် နကွၢ်လၢန့ၣ်တၢ်တဖျၢၣ်န့ၣ်နထံၣ်ဧါတၢ်တဲအီၤ, ဖုကၠီၤကျီၤလီၤဖးတိၢ်ယိၤကွၢ်ဒီးမဲာ်သၣ်ကျ့ကျိဒီး ဒၣ်ဖုသီခါ, ဒၣ် ကြီကမိၢ်ဒီးလံဧါသၢတၢ်တဲအီၤ, ဒီးဘၣ်လီၤ, တစဲးဘၣ် ပှၤစဲးတစဲးဟဲန့ၣ် ပာ်လၢခံတဝဲဒၣ်, မၤဒီးမၤလၢတပၢၤဒိၣ်ဒီးတစဲးဝဲ နမၤပသဲၣ်တကတံၤဖးဒိၣ်ဒီဖျၢၣ် ပခံပကၠီၤန့ၢ်ဝဲလဲၣ် ဖုသီခါ, မ့ၢ်တၢ်အံၤ နတဲမၤတၢ်ခါအံၤဒီး ကဲထီၣ်ဝဲလဲၣ်တၢ်တဲအီၤ, အတၢ်ခိၣ်န့ၣ် ဘိၣ်ဘိၣ်ထူၣ်ဖျဲး ဘိၣ်ဘိၣ်ထူၣ်ဖျဲးအီၤ ခီဖျိဝဲယီၤပာ်ကဲဒံးဖုသီခါဒ်နၤ, ဖုသီခါကွၢ်ဃီဒီး ဖဲလဲၣ်နသုခံဂၤ, မ့ၢ်နသုအ့ၣ်အါဆံၣ်အါရၤလဲၣ်, ဟ့ၣ်ဒ်သိးလၢဆံးဆံးကိးဖိဒီး သုတသးလီ, မၤလၢသုအဖးဒိၣ်ဒီး သုတၢ်တဲအါ, ပှၤလူၤနသုသးကဘၣ်ဒံးဧါ, ဒီး ဖုသီခါတဂၤဒီး တၢ်မၤဝဲဖဲဖဲကြၢးဖဲကြၢးမး နဲသိးဝဲဒၣ်တပၢၤမုၢ်ဆ့ၣ်မုၢ်ဂီၤသ့ၣ်မတၤ, တၢ်နမၤတၢ်ဒိၣ်တလၢလီၤ ပကလဲၤကၠီၤဒီးကဲလဲၣ် ပကၠီၤခံဂၤကၠီၤပီဘၣ်ဃိဒီး နကတံၤဖးဒိၣ်ဒီတဖျၢၣ်ညါဒီး ဟ့ၣ်သ့ၣ်ညါဝဲ သုကစၢ်ဃုက့ၤလၢ သုကစၢ်ခိၣ်နူာ်လီၤတဝဲကဲ, မ့ၢ်ဘၣ်ဃးလၢအ့ကွဲးန့ၣ် လၢန့ၣ်သးကတဲာ်ကတီၤပာ်ဝံၤလံ, လၢန့ၣ်သးဘျးလီၤန့ၣ်ဧါ, နဲၣ်ဒီးဝဲထံၣ်န့ၣ်, ဖးတူၢ်ယုာ်ဒီးဖုကၠီၤကျီၤကွၢ်ဒီးအ့ကွဲးဖးလဲၢ်တဘ့ၣ်န့ၣ် တမ့ၢ်အ့ကွဲးဖိသၣ်ယဲဘၣ်, နမ့ၢ်ဒုးထီၣ်ဝဲဒၣ်တၢ်ဟးလီၢ်ဖးလဲၢ်အခိၣ်မးန့ၣ်ဒီး, ဝဲဒၣ်ဖုသီခါလဲၢ်တလၢအဒၢတဝဲဒၣ်, လဲၢ်န့ၢ်ဘၣ်တဝဲ ကတဲာ်ကတီၤနၢ်ဝံၤလံ အ့ကွဲးမနုၤကွဲးဖျါစ့တံၢ်လံဝဲဒၣ် ဘၣ်နီတမံၤလၢၤဘၣ်တဝဲ ဒီးဖုသီခါအဝဲဒၣ်, အဝဲဒၣ်အဝဲဒၣ်လီၤတဝဲ ဖုသီခါချုးလီၤ ဖုသီခါက့ၤဝဲနုာ်လၢခါပူၤလီၤတဝဲဒၣ်, သးသူၣ်ကိၢ်သးဂီၤတၢ်မးသးသရိာ်ဖျၢၣ်တဝဲ, တကၢထီၣ်က့ၤက့ၤဝဲနုာ်ဖဲဝဲဒၣ်အသရိာ်ပူၤန့ၣ် ဖးတူၢ်ယုာ်ဒီးဖုကၠီၤကျီၤကွၢ်သးမဲာ်သၣ်အဖု, သီခါပၢ်မ့ၢ်ဟူးထီၣ်မူထီၣ်က့ၤဝဲနုာ်လၢဖဲခါပူၤဒီးလံမၤကလဲၣ်, ဟၢ မၤကလဲၣ်မၤကလီၤဘၣ်ဘၣ်တဝဲဒၣ်, ဘၣ်သူကတံၤမနုၤလီၤ, ဒီး အဝဲဒၣ်ဖးတူၢ်ယုာ်ထီၣ်တဲနကသူကတံၤန့ၣ်မ့ၢ်, နလံအခံ နကၠီၤတဖံးမဲာ်နာ်ကသ့ၣ် နကၠီၤန့ၢ်ဝဲလဲၣ် ကတံၤဖးဒိၣ်ဒီတဖျၢၣ်ညါဒီး, တဲဝဲဒၣ်ဘၣ် မၢလၢတဝီသးပှၢ် ဃ့တၢ်မၤစၢၤတၢ်တဲအီၤ ဘၣ်လဲၤဃ့တၢ်မၤစၢၤတဝီသးပှၢ်အိၣ်လီၤ. မၢတဝီသးပှၢ်ဃ့ဒီးတၢ်မၤစၢၤလၢဖးဒူဖိသဝီဖိ ကဲက့ၤလီၤခီတဲဝဲ က့ၤဝဲနုာ်ဖဲအခါပူၤန့ၣ် က့ၤအိၣ်ဒီးဖဲလီၢ်ကျဲန့ၣ် တၢ်မၤဘူးမၤတံၢ်လၢတဂ့ၤ. ပှၢ်ဖုကၠီၤကျီၤဒီး ဖးတိၢ်ယူၤဟဲက့ၤလီၤလံ. ဟဲက့ၤလီၤ ဟဲက့ၤလီၤ တုၤဖဲတဝီသးပှၢ်ဟံၣ်ခီၣ်ထံးလီၤဒီး ဖးတိၢ်ယူၤကိးလံ. ဝဲ တဝီသးပှၢ် ဖးဒံၣ်, အိၣ်လီၤ အိၣ်လီၤမ့ၢ်ဧါတဲဝဲ. ဒီးပှၤကိးဆၢနၤလံဘျီဒီး အိၣ်လီၤဒီးတဲဝဲ. ဟဲထီၣ် ဟဲထီၣ်တဲဝဲ. ဖျီၣ်နၤကဲထီၣ်လံဧါ. ကဲထီၣ်သ့ဧါတဲဝဲဒၣ်. ဘျီန့ၣ်တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တီၤ တီၤဘၣ်တီၤန့ၣ် စးထီၣ်လၢခီၣ်ထံးတုၤလၢကတၢၢ်ဧါ. ဝ့ၢ်တဘၢဘၢ ဆိကမိၣ်သးအိၣ်တဒုလီၤမ့ၢ်ယါတဲဝဲဒၣ်. အိၣ်တဒုသ့ဧါ အိၣ်ဒီကရၢဒီးတဲဝဲဒၣ်. ဒီးတၢ်အံၤဒီး စးထီၣ်မ့ၢ်လၢယအိၣ်ဖျဲၣ်ထီၣ် ယကဲထီၣ်သးပှၤကညီတုၤလၢယသးပှၢ်ထီၣ်န့ၣ် ဒီးတၢ်အူတၢ်ပီဒီးမၤလၢကတံၤဖးဒိၣ်တခါ ကဖီၣ်ပုၢ်နုာ်တဲပြဲၢ်တနၢ်ဟူနီတဘျီလဲၣ် ပှၤမၤလၢဟီၣ်ခိၣ်တပၢၤလဲၣ် မၤလၢကတံၤဂၤန့ၣ်ဒ် သ့ၣ်ညါလၢယဘၣ် ဖးတိၢ်ယူၤတၢ်တဲအီၤ ဖုသီခါဟ့ၣ်လီၤမ့ၢ်ယဲန့ၣ်ဒီး ဘၣ်မၤယဲလီၤ ကျဲဃုထၢလၢကၢ်ဃၢၤတအိၣ်လၢၤဘၣ် ကျဲအိၣ်တဘိတၢ်တဘိန့ၣ်လီၤတၢ်တဲအီၤ. အဝဲမ့ၢ်ဆံးဒီးဆံးတလၢ မ့ၢ်ဒိၣ်ဒီးဒိၣ်တလၢလၢမၤက့ၤတဘၣ်လၢၤဘၣ်တဲဝဲ. တဝီသးပှၢ်မံၤမၠီဒီး မၢပှၤဒူဖိတဝီဖိလဲၤယီၤန့ၢ်ပှၤလၢပှၤဒဲလီၢ်လံၤဖဲန့ၣ် မဲာ်ညါဘျးဖိတဲဝဲဒၣ်. တၢ်တဟါညါဒ်ယကမၤလၢပှဲၤစံးပှဲၤကီးထံ တဘျီန့ၣ် တဝီသးပှၢ်န့ၣ် ဒိးထီၣ်ဝဲကျိာ်န့ၣ် ဒိးထီၣ်ကျိာ်ညါကျိ ကျိကျိလီၤဒီးပှၤဒူဖိသဝီဖိဟဲလီၤဒ်န့ၣ် တဝီသးပှၢ်န့ၣ် ဃ့တၢ်မၤစၢၤန့ၣ် ပှၢ်ပှၤဒူဖိတဝီဖိလဲၤထီၣ်လၢသီခါဖၠါန့ၣ် မ့ၢ်သီခါဒီးဟဲထီၣ်ဘၣ် အိၣ်လၢခါပူၤန့ၣ် ဆ့ၣ်နီၤအါထိၣ်ဝဲတဂၤန့ၣ်လီၤ. ဘူၣ်တၢ်ဘါတၢ်ဆူၣ်မး. တဘျီန့ၣ် တဝီသးပှၢ်ဒီးပှၤဒူဖိတဝီဖိလဲၤထီၣ်တုၤဒီး ဒီးပှၤဒူဖိသဝီဖိတဲအီၤဖျဲၣ် တဝီသးပှၢ် ဒီးနကတံၤဖျၢၣ်ပှၢ်ဟုး ဘၣ်ယီၤအိၣ်ဃုဂၤနွံဂၤညါသၢနၤ ဟ့ၣ် တဲဝဲဒၣ်ဃုဂၤနွံဂၤဃိးဂၤဆံသ့ၣ်ညါဘၣ်. လဲၤကၠီၤလၢပှၤဒဲလီၢ်လံၤန့ၣ်တဖျၢၣ်န့ၣ်တဲဝဲ. ဟါ, အိၣ်တၢ်တဘိဒီးနၤအံၤ, တီၢ်ဒီးလ့ၣ်ပူၤဒ်ဘၣ်ကကဲထီၣ်ယၤနၤအံၤဟါ. တီၢ်လၢလ့ၣ်ပူၤကဲထီၣ်ဝဲလဲၣ် ကျဲမုၢ်ကျူမုၢ်ကျါ ဃုဃိဟးဟး ဃုကတံၤလီၤတဲာ်ဘၣ်ဖုဒီးတဲဝဲ, လဲၤယီၤတဖံးမဲာ်ယဲန့ၣ်ကဲလံ. တၢ်တဘိဒီးနၤအံၤ, အဂၤပှဲၤနာ်က့သ့ၣ်ယီၤကပ့ၢ်ဧါ, ယီၤတဂၤတကလဲာ်တဂၤတကလဲာ်. သုတၢ်တဲအါရဲၣ် သုတအဲၣ်ဒိးလၢပှၤဖီၣ်တဲပြဲၢ်ယၤဟါ. အဲၣ်ဒိးဒ်အဲၣ်ဒိး, မ့ၢ်အဲၣ်ဒိးန့ၣ် တၢ်တဲအါရဲၣ်ဝဲ ယီၤထီၣ်ဝဲ, ယီၤတဂၤတကလဲာ်. ပှၢ်ပှၤဒူဖိတဝီဖိတဖုန့ၣ် နၤယီၤထီၣ်ယီၤထီၣ်, ဝံၣ်မဲာ်တဖံးမဲာ်ဂီၤနါဂီၤမဲာ်လၢနါလၢ, ဝၣ်တဘျုးထံဖျိဘၣ်ယလီၤနၤ ထူပှဲၤတမှဲမးယလီၤပှဲၤတဖုန့ၣ်. တၢ်မၢတဝီသးပှၢ်ဟ့ၣ်လီၤအမံၤလီၤဒ်မၤတဘၣ်နၤ တၢ်ပှၤဒူဖိတဝီဖိတၢ်ကိၢ်တၢ်ဂီၤယလီၤဒီး, ဘၣ်ယီၤန့ၢ်ဆူၣ်ဝဲန့ၣ် ဘၣ်တူၢ်ဆါသး. ပှၢ်လဲၤယီၤ လဲၤယီၤ လဲၤယီၤသပှၢ်ကတၢၢ်န့ၣ်တုၤလၢ ပှၤဒဲတတီၤန့ၣ်မုၢ်ထူလိာ်ညါန့ၣ် တဲဖိစၢ်န့ၣ်. ဘၣ်လံ ဘၣ်လံ တဝီသးပှၢ် ယီၤဘျီဘၣ်လီၤတၢ်ဒုး, မ့ၢ်ဟဲက့ၤယီၤဒီးဒုးထွံၣ်သံအီၤဒုး တဲဝဲဒၣ် တၢ်အံၤဒုး, တဲဝဲဒၣ် ဟဲက့ၤယီၤ ဟဲက့ၤယီၤန့ၣ် မၤလၢခံတမီၤတီတဲဝဲဒၣ် တမံၤမံၤတမံၤမံၤန့ၣ် ကဲ က့ၤယိဘၣ်ကၠီတဲဝဲဒၣ်. တဘျီန့ၣ်တဖှဲးန့ၣ်က့ၤ က့ၤတုၤလီၤဒုးက့ၤအိၣ်တဂၤကစၢ်ယွၤကစၢ်ဃီန့ၣ်, ပှၢ်တၢ်တနံၤညါဒုး ဖးကၠီကျီဒီးဖးတိယူၤဒုး, ပှၢ်ခံဂၤန့ၣ်တၢၣ်ပီၣ်တၢၣ်ပီၣ်လီၤဒုး တၢ်တနၤညါကမၤလၢပှဲၤစံးပှဲၤကီးလၢဖးန့ၣ်ထံၣ်နၤ, မ့ၢ်ဃးဃ့ညီတဲပြဲသ့ရဲၣ်, တဲဒၣ်လၢအမုာ်ဒုး တၢ်တဝၢ်နၢ်ကုာ်ဝဲအဘၣ်တဲလၢဒူဒူကိးကိးလီၤတၢ်သ့ရဲၣ်. ပှၢ်တဘျီလီၤန့ၣ် အဝဲသ့ၣ်န့ၣ် အိၣ်ပၢၢ်တုၤလၢမုၢ်ဘၣ်လီၤန့ၣ် ခံဂၤန့ၣ် တၢ်တဲဝဲဒၣ်ပှၢ်တကၢထီၣ်ခံဒီးလဲၤထီၣ်လၢအဝဲဒၣ် ဒဲလီၢ်လံၤဘျီန့ၣ် လဲၤတုၤဒီးဖဲဒဲလီၢ်လံၤန့ၣ် ပှၢ်ကတဲာ်ကတီၤဘၣ်လီၢ်ကျဲရိးယၤတၢ်အူတၢ်ပီမုၢ်နီၢ်နီၢ်က့လီၤ ဒ်သိးလၢညါအိၣ်တနၤန့ၣ် ပှၢ် မ့ၢ်ဘၣ်ဃးလၢအလုၢ်ကွီၢ်မနၤကွီၢ်ဒုးအိၣ်တီလီၤ ပှၤတထဲးထီၣ်တၢ်ယဲၢ်ဘၣ် ရိးဆူၣ်ထီၣ်ကဒီးဝဲတၢ်အူတၢ်ပီယါလၢကျိၤလၢကျါန့ၣ် တဘျီန့ၣ် အိၣ်ပၢၢ်တုၤလၢ 7 နၣ်ရံၣ် 8 နၣ်ရံၣ် 9 နၣ်ရံၣ်လံ တၢ်ညါလါကပီၤလီၤဒိတၢ်နၤဧၢ လါကပီၤလီၤဒိလီၤဒ်န့ၣ် ပှၢ်ဖုကၠီကျီန့ၣ်တဲလံ ဟဲ တဲပြဲသ့ရၣ်န့ၣ် ဟဲလိၣ်ဖျါလီၤသုတပဲာ်ဒီး မ့ၢ်တၢ်တပဲာ်ညါဒီး ယကယါန့ၢ်သုလၢ သုဒွးလီၤသုသးဘၣ်ဒ် ဖဲပူၤန့ၣ် တဲပြဲန့ၣ် ဖျါထီၣ်ဒီးလံ ဖျါညါဒီဒူၣ်နၤ တနီၤနီၤန့ၣ် ကၠီညါခိၣ်သၣ်ဃံလၢအစုလိၤန့ၣ် မဲာ်သၣ်ချံလီၤကစဲးပ့ၣ်လံလံပီလီလီ မဲာ်သၣ်လါဒ်သိးပှၤသ့ဆူၣ်သ့ကၠီန့ၣ် ကလံၤတဲအီၤနအု နအု နအုနၤ တဲပြဲကွၢ် ဟဲ နထွံၣ်ဖိခံဒုဒီးလံနၤ ဟါ သုတၢ်တိၢ်နီၣ်တအိၣ်ဒီးမနၤကီးန့ၣ် သုက့ၤစံၣ်တပှၢ်တၢၢ်န့ၣ် သုကွၢ်လီၢ်ခံတချုးဘၣ် သုဟဲမၤတံာ်တာ်ပှၤဒီးလံဧါ ဟါ ဒၣ်ဝဲ ကကဘီသုကီးန့ၣ် ဖုကၠီကျီတၢ်တဲအီၤ နကဘီပကီး ဟ့ မ့ၢ်ပာ်သးတၢ်သ့တၢ်ဘၣ်ဟဲသု မ့ၢ်တၢ်တပဲာ်ညါဟဲသုဒွးဘၣ်ဝဲ တဘျီန့ၣ် တဲပြဲတပှဲၤန့ၣ် ဟဲဃီၤလံ တၢ်တဟဲလူၤတဖိဘၣ် တၢ်ဟဲကဘှီ ကဘှီ ကဘှီဒီး တၢ်ထုးပၠးလၢစလိ ဖုကၠီကျီဒီးဖးတိၢ်ယူၤဒိၣ်ရိးတၢ်အူတၢ်ပီနံၤနူနံၤနူနံၤနူ ဟ့ ဝဲ ဒွဲဖုဖိလီၤ ရိးတၢ်အူတၢ်ပီဒီး တဲပြဲန့ၣ် တဘုးတၢ်လဲၣ် အတၢ်ဟဲဃီၤလဲၤလိမနၤန့ၣ်ဟါ မ့ၢ်ဝဲလဲၣ် နရိးတၢ်အူတၢ်ပီကမၣ်မ့ၢ်ဝဲလီၤတဲ ကမၣ်ဘၣ်တဲဝဲဒၣ် သးကွဲးနီၣ်ပာ်လၢလံာ်ပူၤမူမူနီၢ်နီၢ် ဒီးနဲနရိးကမၣ်ဝဲဖုတဲဝဲ ရိးကမၣ်ဘၣ်တဲဝဲ သးကွဲးလၢလံာ်ပူၤမူမူနီၢ်က့လီၤတဲဝဲ တ တဘျီန့ၣ် ခံဂၤန့ၣ်ထိၣ်သတြီၤဝဲဒၣ်အလ့ၤခံဘ့ၣ်န့ၣ် အဟၢ ဒီးပလီၢ်ဖုနၤ ဒီးပလ့ၤခံဘ့ၣ်အံၤ တၢ်အူတၢ်ပီ ကမ့ၢ်သးတပိာ်ဃီဒီး နကွဲးတပူၤ ယကွဲးတပူၤမ့ၢ်ဒၣ်တဲ တၢ်နကွဲးတၢ်ကမၣ်ဟီတၢ်လံ, ကွဲးကမၣ်ဘၣ်ဒ်လၢနၤနကွဲးကမၣ်တၢ်ဟီ, မ့ၢ်ဘၣ်မ့ၢ်ဘၣ် ပှၤတယိၤတၢ်တဲအီၤ, ဖုကၠီၤကျီတၢ်တဲအီၤ မ့ၢ်ဘၣ်မ့ၢ်ဘၣ်, ပကဲတၢ်သူၣ်က့သးပှၢ် ပမၤတၢ်လီၤတံၢ်လီၤဆဲးတလီၤတဲာ်ဘၣ် တၢ်အူတၢ်ပီသးကွဲးနီၣ်ဘၣ်လၢမုၢ်မုၢ်နီၢ်နီၢ်လီၤ, ကဲမ့ၢ်နရိးဆိယၤနတၢ်တဖျၢၣ်န့ၣ်ဒံး, ကဲထီၣ်ယၤ, မ့ၢ်အဘုတုၤယၤ တၢ်ဝံတၢ်နါသ့ၣ်တဖၣ်န့ၣ် တဲပြဲၢ်သ့ၣ်တဖၣ်န့ၣ်, တဲပြဲၢ်န့ၣ်ဟဲဂီၤလံ, ဝၣ်ဖးတိၢ်ယံၤနရိးတၢ်အူတၢ်ပီနံၣ်နူနံၣ်နူစးလီၤခီၣ်ထံးတုၤလၢကတၢၢ်န့ၣ်, တၢ်တကဲသးတဲပြဲၢ်နီတမံၤ တဲပြဲၢ်တကိးပသူကိးပတီၤ တဘၣ်ဒိဘၣ်ထံးတပတံၢ်ပတုာ်ဘၣ်, ဖုကၠီၤကျီန့ၣ် နတၢ်န့ၣ်ကမၣ်လံ နတၢ်ကမၣ်လံ တၢ်တဲအီၤတၢ်လံ, လၢဖုအီၤဘၣ်ဒီးဖုတၢ်န့ၣ်ဘၣ်, ကဲမ့ၢ်ဘၣ်ဒီးရိးသိတၢ်တဲအီၤဖုကွၢ်စၢ်လၢဒံး, တဘျီန့ၣ် ဖုကၠီၤကျီတၢ်တဲကွၢ်နီၤ, ကွၢ်တမၤလိဃာ်နၤဟါ ပှၤတဘျီန့ၣ် အဝဲရိးတၢ်အူတၢ်ပီနံၣ်နူနံၣ်နူနံၣ်နူ စးလီၤခီၣ်ထံးတုၤလၢကတၢၢ်, တၢ်တကဲသးနီတမံၤယဲဒီး, ဖုနတၢ်တဘၣ်တၢ်နီတမံၤယဲမ့ၢ်တၢ်တဲအီၤ, လွဲၢ်ဒီးလံနဖုသီခါတပၢ်ဒီးဂဲၤဘၣ်ဒီးလံဧါဒီးနၤန့ၣ်, ဟ့ၣ်ဝဲတၢ်အူတၢ်ပီဒီးတမျိုးဝံၤတမျိုး တဖျၢၣ်ဝံၤတဖျၢၣ် လၢကသူၣ်ကလၢၤသးကလၢၤ သူၣ်ကနၢၤသးကနၢၤ တအိၣ်နီတဘျီလဲၣ်နဖုသီခါတပၢ်အံၤဒီး, တၢ်အံၤတၢ်ပှၢ်တဃဲနၤ ခဲတၢ်တဲအီၤတၢ်လံၤတူၢ်ယိာ်မၤကယဲလီၤ, ဒီးမၤကလီၤမၤဘၣ်တၢ်တဲအီၤဖု, နဲနတဲသးပှၢ်နခိၣ်နူာ်ဂ့ၤစဲးဝဲဒီးမၤကလီၤဒၣ်ဟါ, လၢနဟဲဘူးထီၣ်လံဒီး, ဟဲမ့ၢ်ဒ် မၤယဲဝံၤလီၤဒၣ် sorry ဘၣ်ဒံး, နရိးကြီယၤရိးကြီခံဖျၢၣ်အံၤ ပပာ်ဖှိၣ်ဂ့ၤတဖှိၣ်ဃီဝံၤလီၤဒၣ်, ဝဲခံဂၤန့ၣ်အရိးလံ, နတၢ်အူတၢ်ပီခံဖျၢၣ်ပာ်ဖှိၣ်ဂ့ၤတဖျၢၣ်ဃီဒ်မ့ၢ်ကဲထီၣ်တကဲထီၣ်ဒ်သ့ၣ်ညါဘၣ်, ပှၢ်ခံဂၤန့ၣ်ရိးလံ, ရိးဒီးရိး, ရိးဒီးရိး, ရိးဒီးတဲပြဲၢ်ဘူးဒီးဘူးဒီး ဧၢ တဲပြဲၢ်တၢ်တဖှဲးန့ၣ် တဘၣ်တၢ်နီတမံၤဒီး, တဖှဲးန့ၣ် ပှၢ်ဆ့ၣ်နီၤတကၠီၤထီၣ်ခီလံနၤ, ဟဲ, ဖု, နဆ့ၣ်နီၤတကၠီၤထီၣ်ခီဒီးလံ, တၢ်ပညါ နမ့ၢ်စံၣ်ဒီးခွဲးတံၢ်သးယါတၢ်တဲအီၤ, ဟဲ, ကိၢ်တဂ့ၤ သးမ့ၢ်စံၣ်န့ၣ် သးခွဲးတံၢ်နၤလံတၢ်တပညါတဲဝဲဒၣ်, ရိးတၢ်အူတၢ်ပီခံပိာ်ပာ်ဖှိၣ်ဒီးတကဲထီၣ်နီတမံၤလဲၣ်တဲဝဲဒၣ်, တဲကတၢၢ်န့ၣ် တဲပြဲၢ်ဘူးဒီးဘူးဒီးဘူးကတုၤန့ၣ် ကယီၢ်လီၤဖဲစ့ကွီၤပူၤဒီး ဝၣ်ဘၣ်ညါဒီးလုၢ်န့ၣ် တၢ်ကိးပသူလံ, ဝဲတူၢ်ယိာ်တူၢ်ယိာ်, ကဲထီၣ်လံ ကဲထီၣ်လံ ဖုလံ ကဲထီၣ်လံ, ကဲထီၣ်လံမ့ၢ်နီၤ, ဝဲဒၣ်တၢ်ကိးပသူဘၣ်လီၤ, ဟ့ၣ် တၢ်အူတၢ်ပီလၢဖုသီခါဟ့ၣ်လီၤဝဲတပိာ်အံၤ တမ့ၢ်လၢ ဖီၣ်စၢဃာ်တၢ်ဝံတၢ်နါတမ့ၢ်, ဘၣ်ဃးလၢစ့ကွီၤတၢ်အူတၢ်ပီမ့ၢ်တဲဝဲဒၣ်, ဝ့ၢ်တၢ်ဘၣ်န့ၣ်န့ၣ် ကိးပသူကိးပတီၤန့ၣ် တၢ်လၢန့ၣ်ကဲထီၣ်က့ၤတၢ်ကသွံတၢ်ကသွီန့ၣ် အတၢ်ဒ်ထီၣ်လၢတၢ်ပာ်ဖီန့ၣ် ဒ်သိးလၢကတံၤတဖျၢၣ်န့ၣ် တၢ်တဲဝဲဒၣ် အတၢ်တဝံးဝဲဒၣ်တၢ်ဝံတၢ်နါသ့ၣ်တဖၣ်န့ၣ် တဲပြဲၢ်ဝံအကျါန့ၣ်, ပှၢ်တၢ်တဝံညါ တဲပြဲၢ်ဝံအကျါန့ၣ် က့ၤဝဲနုာ် ဝဲနုာ်ဝဲနုာ်လီၤန့ၣ် တချုးလၢာ်န့ၣ် ပှၢ်ဖုကၠီၤကျီတၢ်တဲအီၤ တၢ်လံၤကတဲာ်ကတီၤန့ၣ် အ့ကွဲးတဘ့ၣ်န့ၣ်ထံၣ်တဝဲ လၢန့ၣ်ကတဲာ်ကတီၤဘၣ် အ့ကွဲးထၢၣ်လၢထၢၣ်ပူၤဒုးဃၢယုၢ်န့ၣ် ထိၣ်တကံၢ်ထီၣ်ဝဲဒၣ်, ပှၢ်တဲပြဲၢ်ဝံအကျါသ့ၣ်န့ၣ် က့ၤဝဲနုာ်ဖဲကတံၤပူၤန့ၣ် လၢာ်လံလၢာ်လံ တဘျီန့ၣ် ဖးပျဲၢ်အိၣ်ဘၢလီၤခိၣ်ဒီးဘံထီၣ်လၢာ်လံ, ပှၢ်တကၠိဖိန့ၣ် ပှၢ်ဖုကၠီၤကျီန့ၣ်လံနၤ တဘျီညါဒ်ဘၣ်ပိာ်လီၤနၤ, သုကဲဒၣ်တဲပြူၤတဲပြဲၢ်သုလၢသုလီၢ်သုကျဲတမုာ် ဒၣ်ဝဲဒၣ်ဝဲ, ခဲမုၢ်ဆ့ၣ်ဒုးကလဲၤထိၣ်လီၤထွံန့ၢ်သုလၢထံကျိပူၤလီၤ. ကၠိဖိန့ၣ် တၢ်ကလုၢ်သီၣ်ထီၣ်လၢကတံၤပူၤန့ၣ် ကဲ တၢ်တဲအီၤသရၣ်ဖးဒိၣ် ဝံသးစူၤ လီၤထိၣ်ထွံလီၤပှၤလၢအဝဲဒၣ်ထံကျိပူၤတဂ့ၤ တၢ်တဲအီၤ ထိၣ်ထွံလီၤနသုလၢထံကျိပူၤတဂ့ၤဘၣ်လီၤဟါ, ဖုန့ၣ်သုထးခိၣ်သ့ရၤမးဒီး, ပှၤတဲနသုန့ၣ်လီၤဝဲညီရ့ၣ်သုနၢ်ပူၤနၢ်တ့ၤလီၤ ဘျီညါအံၤသုပီၢ်ယၢ်နသုသီလံဧါ. ပီၢ်ယၢ်နသးလံ, တၢ်တဲအီၤသရၣ်ဖးဒိၣ်, ဘၣ်မနုၤဃိလဲၣ်န့ၣ် တဲဝဲပကဲတဲပြူၤတဲပြဲၢ်သ့ၣ်န့ၣ် ခီဖျိလၢပက့ၤကတၢၢ်တသ့တပတီၢ်ဘၣ်တီၢ်ဘၣ် ပတထံၣ်ပူၤနၢကျဲဘၣ်အဃိန့ၣ်ဒီး ပဘၣ်အိၣ်တၢ်လီၢ်တၢ်ကျဲဖဲလီၤ, လၢညါပူၤကွံာ်န့ၣ် ဘၣ်မနုၤပတၢ်လီၢ်တၢ်ကျဲပဟံၣ်ပဃီအိၣ်ဖဲလီၤ. အဃိန့ၣ်ဒီး ပှၤဟဲတ့ထီၣ်ဝဲဒၣ်ဒဲတဖျၢၣ်ဒီး ဘၣ်လၢပတၢ်လီၢ်တၢ်ကျဲအဃိန့ၣ်ဒီး လၢညါပူၤကွံာ်ဒီးပတလီၤညီဘၣ်. ဘၣ်ဆၣ်သနာ်က့ တၢ်တီၤညါဒီး ပှၤတူၢ်ဘၣ်တၢ်နးတၢ်ဖှီၣ်တၢ်မၤဒီးအဃိန့ၣ် ဟဲလီၤဟဲလိၣ်ဖျါထီၣ်သးကန့ၣ်လီၤ တၢ်တဲအီၤ. ဟဲလီၤဟဲလိၣ်ဖျါသးနာ်က့သ့ၣ် လၢမဟါကီးတနၤန့ၣ် ယတဲန့ၢ်သုဘၣ်လီၤ သုတကနၣ်န့ၣ်ဟါ, ခါခါမးန့ၣ် သုကဆဲးလီၤသးကညီၤသး, ကဲထီၣ်ဝဲလဲၣ်ဒ်သိးပှၤဒီး ဆဲးလီၤသးကညီၤသးလၢပမဲာ်ညါန့ၣ်ဘၣ်. ပကထိၣ်လီၤထွံနၤလၢထံကျိပူၤလီၤ ထိၣ်လီၤထွံနၤထံကျိပူၤလီၤ. တၢ်တဲသရၣ်ဖးဒိၣ် ဝံသးစူၤမး သုကဲလၢသရၣ်ဒီး သုတၢ်သူၣ်ကညီၤသးကညီၤကဘၣ်အိၣ်က့ၤ, လၢညါန့ၣ် ပမ့ၢ်ဒၣ်ပှၤကညီဒူဖိသဝီဖိဒ်သိးပှၤကညီမုၢ်ဆ့ၣ်မုၢ်အီၤလီၤ တဲဝဲဒၣ်ပဒူပတဝၢ်န့ၣ် အိၣ်တၢ်တၢ်လီၢ်တၢ်ကျဲဖဲန့ၣ်, ခီဖျိလၢတၢ်တဲဝဲတၢ်ဆူးတၢ်ဆါလီၤအဃိန့ၣ်ဒီး ပသံတဲဝဲဒၣ်, ပသံဖဲပဒူပတဝီပူၤ ဒီးပိာ်မုၣ်ပိာ်မၢၤဒီးပဝဲဒၣ်ဖိသၣ်ပသံညါဒီတဝီန့ၣ် အဃိန့ၣ် ပဃံပကွဲန့ၣ်အိၣ်ဖဲဟီၣ်ခိၣ်လာ်ဖဲလီၤ. ခီဖျိလၢပတအီၣ်ဘၣ်တအီဘၣ်ယဲဘၣ်, ဒီးပသံအီၤဒီးပဒူပတဝီဖျၢၣ်ဒီး ပှၤတဒုးနဲၣ်န့ၢ်ပကျဲဘၣ်အဃိန့ၣ် ပက့ၤတဘၣ်ဘၣ်အဃိန့ၣ် ပဟးလီၤက့ၤပှၤညီလီၤ. တၢ်တဲအီၤဝံသးစူၤ, သးကညီၤဘၣ်ဝဲက့ၤ တဲဝဲဒၣ် ဖုကၠီၤကျီကနၣ်ဂီၤ မ့ၢ်ကနၣ်ဒီးယဲန့ၣ်ဒီးလီၤသးကညီၤယဲနၤဧၢ, တၢ်လံၤမၤကလီၤဖုဒဲး, မ့ၢ်ကနၣ်ဒီးလၢအဝဲသ့ၣ်ဂ့ၢ်ကျိၤဒီးလီၤသးကညီၤယဲၢ်တၢ်တဲအီၤ ဖုဘၣ်မၤစၢၤအီၤသုနၤတၢ်အံၤမ့ၢ်န့ၣ်, မ့ၢ်ထိၣ်ထူလီၤနာ်က့သ့ၣ်ဒုးတကဲထီၣ်တၢ်ဘျုးတၢ်ဖှိၣ်နီတမံၤဘၣ်, မ့ၢ်မၤစၢၤဒီးဘၣ်သ့ၣ်ဒီးကကဲထီၣ်ပတၢ်ဘူၣ်တၢ်တီၤဧါ. ဖုကၠီၤကျီၤကနၣ်ဃီ နတၢ်အံၤ နၤအီၣ်ဘၣ်ကသ့ဧါတၢ်တဲအီၤ, ကကုပျၢ်ဝံၤဒီးအဝဲ တမၤလၢပှဲၤတၢ်အၢၣ်လီၤဘၣ်ဒီး တဲပြၢတၢ်တီၤဒုး သးကမၤလၢပှဲၤသးတၢ်အၢၣ်လီၤဒၣ်ဝဲ ပတလံၣ်ပတလီအီၣ်တၢ်ဘၣ် တၢ်တဲအီၤ ပတၢ်အၢၣ်လီၤပကစၢ်ဒုး ပကမၤလၢပှဲၤလီၤ တၢ်တဲအီၤ. ကဲ, တမံၤမံၤမ့ၢ်မ့ၢ်န့ၣ်, ကဲယကပျၢ်နသုဒၣ်ဝဲ, ခဲမုၢ်ဆ့ၣ် သးကမၢဒီးပှၤဒူဖိတဝီဖိဒီးဖုသီခါဟဲက့ၤနဲၣ်က့ၤနသုကျဲ တၢ်တဲအီၤ သုကက့ၤဘၣ်လၢလီၢ်ဂ့ၤကျဲဘၣ်န့ၣ်, တၢ်မ့ၢ်ကၢ်ဒီး သုမ့ၢ်တမၤလၢပှဲၤသုတၢ်အၢၣ်လီၤဘၣ်ဒီး ယကဟဲဖီၣ်သုလၢခံတဘျီ, လၢခံတဘျီဒီးမ့ၢ်ဖီၣ်ဒီး တၢ်သူၣ်ကညီၤသးကညီၤတအိၣ်လၢၤဘၣ် နဝဲမၤန့ၢ်ဧါ. တၢ်တဲအီၤသရၣ်ဖးဒိၣ် နၢ်ဟူဒီးမၤန့ၢ်ဝဲ, ဖုကၠီၤကျီၤတဲလီၤတၢ်ကဲသုးခိၣ်အံၤလီၤ. ကၠိဖိန့ၣ် ကဲကဲကဲမ့ၢ်န့ၣ် အိၣ်လၢသုလီၢ်သုကျဲန့ၣ် သီၣ်သဲရ့ဒီး, တၢ်မံတၢ်ဂဲၤထီၣ်ဘၣ်ယၤလံ ယဘၣ်သးမံန့ၢ်တၢ်တဲအီၤ. တဲကတီၢ်န့ၣ် ဖုကၠီၤကျီၤဒီးတၢ်တဲအဖးဒိၣ်ယံၤန့ၣ် မံနီၤဖဲကတံၤဖးဒိၣ်ဘျီန့ၣ်ကပၤန့ၣ်, မံ မံတပှၢ်တၢၢ်န့ၣ် တၢ်တဂဲၤနီတမံၤမံၤယဲၢ်ဘၣ် ပတုၤလၢမုၢ်ဝါထီၣ်နၤ, ပတုၤလၢမုၢ်ဝါထီၣ်လီၤန့ၣ် ပှၤဖုကၠီၤကျီၤတၢ်တဲအီၤကဲတၢ်လံ, လဲၤလီၤကိးတဲကျၢၤဝဲတဝီသးပှၢ်ဒီးတဲကျၢၤဝဲဒၣ်ဒီးဖုသီခါန့ၣ် မ့ၢ်ဟဲထီၣ်နၢ်ဟူဧါ, ဒ်သိးတၢ်ဝံတၢ်ကျါတဲကျၢၤဘၣ်ဝဲခါန့ၣ်, တၢ်မၤကခါဒီးလီၤလီၤဆဲးဆဲးဒီးသးကဃိလီၤဆိကဒဲတဖျၢၣ်ဒံးနၢ်ဟူဧါ. တဲကတၢၢ်န့ၣ် ဖုအဝဲဒၣ်ဖးဒိၣ်ယံၤန့ၣ် လဲၤလီၤဖဲဒူပူၤသဝီပူၤလီၤန့ၣ် ဖုကၠီၤကျီၤန့ၣ် ထီၣ်လၢဖုန့ၣ်ဃိလီၤဝဲဒီးဒဲလီၢ်လံၤဖျၢၣ်န့ၣ်, ဖဲညါဖိန့ၣ် ဖုသီခါဒီးဟဲက့ၤ ပှၤဒူဖိသဝီဖိဟဲက့ၤဒီးတဝီသးပှၢ်ဟဲက့ၤ, ပှၤတဲကျၢၤတၢ်ဂ့ၢ်တၢ်ကျိၤဝံၤလၢာ်လံ တဘျီန့ၣ် ပှၤဃိလီၤစၢၤဝဲဒၣ်ဖုကၠီၤကျီၤပှၤဒဲလီၢ်လံၤတဖျၢၣ်န့ၣ်, နၤဃိယၤဃိဃိဝံၤလီၤန့ၣ် တၢ်တဲဝဲဒၣ်ခူၣ်ထီၣ်ဖျးထီၣ်ဖဲတၢ်ခိၣ်တၢ်ဃၢၤန့ၣ် ပှၤပှၤကညီဒ်အဃံအကွဲဒီဒူၣ်ဒီထၢနၤဧၢ ပှၤပမ့ၢ်တဲလၢဖုန့ၣ် တုၤလၢခူၣ်ထီၣ်ဝဲပှၤဃံပှၤကွဲမ့ၢ်လၢတလၢဒ်တတဲဝဲက့ဘၣ် ပတုၤလၢပှၤခူၣ်ထီၣ်ဝဲဝံၤလီၤဒီးပှၤတၢ်တဲဝဲဒၣ်ဖုသီခါန့ၣ် ဒွဲၣ်ထီၣ်က့ၤအပှၤဃံပှၤကွဲန့ၣ် နဲၣ်က့ၤဝဲအဝံအကျါန့ၣ် ပှၤအုၣ်ထီၣ်တပၢၤခိၣ်န့ၣ် တၢ်လဲၤညါဃူဃူဖျါကဒုကဒုန့ၣ် တမ့ၢ်ထံမိၢ်လံၤမိၢ်ပှၢ်ဘၣ်. တဘျီန့ၣ်ဖုသီခါနဲၣ်က့ၤဝဲလၢကက့ၤဘၣ်လၢကျဲမုၢ်ကျဲခုၣ် တဘျီန့ၣ်တၢ်တဲဝဲန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် ဖဲပှၤဃ့ထီၣ်ဟးလီၤဖဲတၢ်လီၢ်တၢ်ကျဲဝဲန့ၣ် ပှၤတထံၣ်လၢတဲပြဲလီၤတၢ်နီတဘျီဘျီလၢၤဘၣ်. မ့မ့ၢ်လၢဖးကၠီၤကျီၤဒီး အဝဲဒၣ်ဖုကၠီၤကျီၤဒီးဖးတိၢ်ယုာ်န့ၣ် ပှၤမၤစၢၤဘၣ်တၢ်ဝံတၢ်ကလၤယဲန့ၣ် ပကတဲမးလၢန့ၢ်ဘူၣ်န့ၢ်ဘါယဲလီၤမးထံဧါ. ဒ်သိးလၢနမၤစၢၤဘၣ်တၢ်ဝံတၢ်ကလၤသ့ၣ်မ့ၢ်ဂ့ၤ နမၤစၢၤဘၣ်ပှၤကညီတဂၤအသးသမူသ့ၣ်မတၤန့ၣ် နန့ၢ်ဘူၣ်ဒိၣ်န့ၣ် နတ့ဒၣ်န့ၣ် တၢ်တဲဃိာ်အနွံဖျၢၣ်န့ၣ် တဲဝဲဒၣ်ယဲန့ၣ် အဃိန့ၣ်လီၤန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢဖုကၠီၤကျီၤဒီးဖးတိၢ်ယုာ်န့ၣ် ဆ့ၣ်နီၤဘိဒီးလၢဟံၣ်လီၢ်ခံန့ၣ် ပှဲၤဒီးတၢ်သူၣ်ဖှံသးဖှံ တဘျီန့ၣ်အိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢဖးတိၢ်ယုာ်ဒီးဖုကၠီၤကျီၤနီၤနီၤ တၢ်တကူးတၢ်ဃီၤအကူးတကူးဒ်ပကမၤပတုာ်ထီၣ်ဖဲတစဲးဖိဒီး ဘၣ်သ့ၣ်သ့ၣ်ဒီးကဖုတစဲးဖိ မ့ၢ်ဖုဒီးဝံသးစူၤနီၤနီၤ မ့ၢ်တၢ်တကူးဒ်ကညးတစဲးဖိ လီၤနံၤဒ်တလီၤနံၤထဲန့ၣ်တဲဘၣ် တၢ်မၤတၢ်တဲသ့ၣ်တဖၣ်ဒီး ကဲဒၣ်တၢ်တဲ ပပာ်လၢတၢ်တဲမုာ်နၤ တၢ်တဲလီၤနံၤလီၤ. တဘၣ်လိၣ်ဟံးန့ၢ်အရ့တဂ့ၤနၤနီၤ. အဃိန့ၣ်ဒီး ဒ်သိးယတဲပာ်နသုအသိးန့ၣ် ဘၣ်ဃးလၢပမၤထီၣ် YouTube သ့ၣ်တဖၣ်န့ၣ် အိၣ်ဒီးတၢ်သိၣ်တၢ်သီ အဃိန့ၣ်ဒီး တ့တၢ်ဂီၤတၢ်ဖီၣ်နာ်က့သ့ၣ်ကတ့တၢ်ယဲ တဘျီတခီၣ်ဒီး တၢ်တဲတဖျၢၣ်ဖျၢၣ်ဒီး ဘၣ်တ့တၢ်ဂီၤဒီး ကလိၤလိၤကဘၣ်န့ၢ်သူၣ်ကဘၣ်န့ၢ်သးဒီး တၢ်ဆၢကတီၢ်လၢာ်ယဲယဲ အဃိန့ၣ် တဲတၢ်လၢပျၢၤနာ်က့သ့ၣ်ဒီး ဒ်သိးလၢညါပူၤကွံာ် ပမၤတၢ်ဂီၤသံတဘ့ၣ်လီၤဒ်ဧါ ပမၤတၢ်ဂီၤသံတဘ့ၣ်အဃိန့ၣ်ဒီး တနွံန့ၣ်လီၤ လွံၢ်ဖျၢၣ် ယဲၢ်ဖျၢၣ် လွံၢ်ဖျၢၣ် ယဲၢ်ဖျၢၣ် တၢ်မၤခါဒီး ဘၣ်တ့တၢ်ဂီၤဒီးမၤသး ကၠီမုၢ်ဒုယဲ ကမၤလၢမဲာ်သၣ်သ့ၣ်မတၤဒီး မၤဘၣ်လၢကျိၣ်လၢစ့အါထီၣ်ယဲနၤနီၤ. အဃိန့ၣ်ဒီး ဆိကမိၣ်သးဒ်သုကနၢ်ပၢၢ်တစဲးဖိ တၢ်တဲဒ်ကလီၤသၢခံဖျၢၣ် သၢဖျၢၣ် သၢဖျၢၣ် လွံၢ်ဖျၢၣ် လွံၢ်ဖျၢၣ်မ့ၢ်တလၢဒ်တနွံန့ၣ် သၢဖျၢၣ်နလီၤတၢ်တၢ်လီၤမးနၤနီၤ. တၢ်မၤဒုးလီၤဒုးလီၤကၢတစဲးဖိ တၢ်မၤတသ့ဖဲသ့ဒီး ပကဂုာ်ကျဲးစၢးန့ၢ်သုမးနၤနီၤ. အဃိန့ၣ်ဒီး မ့မ့ၢ်လၢတနီၤနီၤအဂီၢ်ဒီး လၢ channel ခါခါဒီး ပာ်လီၤတၢ်လၢပျၢၤဒီး တနံၤတဖျၢၣ်ခံဖျၢၣ် တနွံန့ၣ် သၢဖျၢၣ် လွံၢ်ဖျၢၣ် ယဲၢ်ဖျၢၣ်အိၣ်လီၤမးနၤနီၤ. တၢ်မၤတၢ်တခါန့ၣ်ဒီး တဂၤလၢ အဝဲဒၣ်သန့ၢ်သန့ၢ်လီၤ တဲလီၤသးတသ့ဘၣ်. တၢ်မၤသုမ့ၢ်ဘၣ်သးလဲၤကနၣ်လဲၤဟံးဂဲၤဘၣ်သ့ မ့မ့ၢ်လၢယ channel ဒီး ယကဘၣ်မၤယဲလီၤမးဒ်ဧါ လၢတၢ်သိၣ်တၢ်သီအဖီခိၣ်န့ၣ် အဃိန့ၣ်ဒီး တမံၤတမံၤန့ၣ် ပတၢ်ဆၢကတီၢ်ဒုးလၢာ်န့ၣ် တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်လၢသရၣ်သမါ သးဝံၣ်သီခါ ဖိဒိၣ်ကၢ်လံၤ ဖိဒံဖိသၣ်အဖီခိၣ်မ့ၢ်ဒီးဝံသးစူၤလီၤ. ပကမၤပတုာ်ကၠိယဲၢ်ပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါမိၢ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.